FS Karen History YouTube Channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါဒ်ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး မိၤဆိတံလိၣ်လၣ်, မိၤဆိတံလိၣ်လၣ်နၤနီၤ. တၢ်ကူးဒုးကဲတၢ်ခံကူတကူး, တၢ်ခံကူတကူးန့ၣ် အဝဲကဘၣ်လူၤတၢ်ဘီသိၣ်ဝ့နၤတဒုန့ၣ် မ့ၢ်ကတိဝဲကဧါ တတိဝဲကဧါဒီး တယာ်တဘၣ်ဘၣ်နၤနီၤ. အဃိန့ၣ်ဒီး တမံၤတမံၤန့ၣ် တချုးလၢပလဲၤလၢတၢ်တဲတဘၣ်ဒီး အဲၣ်ဒိးတဲပၠးတၢ်ကစီၣ်တစဲးဖိဒီး ပှၤတနီၤနီၤဒုးကသူၣ်ခုသးခုအိၣ်. အဃိန့ၣ် ပှၤကညီလၢတနီၤနီၤဒီးသူၣ်ခုသးခုဘၣ်ဒီးအိၣ်ဒီးက့. အဃိန့ၣ်မ့ၢ်ဘၣ်ဃးဒီးလၢ မိၤဆိဖါကၠီဝါဒီး မိၤဆိကၠီသ့ၣ်ဂံၢ်န့ၣ်နီၤ, ကၠီဝါဒီးကၠီသ့ၣ်ဂံၢ်ခံဂၤန့ၣ် မ့ၢ်သုနီၣ်ဘၣ်ဒံးဧါ အဂ့ၢ်အကျိၤန့ၣ် လၢညါပူၤကွံာ်မဟိတဟိဒီး ယတဲဘၣ်တဘျီလံ, တၢ်မ့ၢ်ယတဲတုၤဖဲဃိးကူတကူလီၤ. လၢခွံကူတကူတုၤလၢကတၢၢ်န့ၣ် အကစၢ်န့ၣ်က့ၤတဲဝဲဒၣ်, အဃိဒီးတနီၤနီၤဒီးအဲၣ်ဒိးမၢယက့ၤတဲဒီးက့. အဃိန့ၣ် ယလဲၤဃ့လၢအကစၢ်ဝံၤလံ, တၢ်မ့ၢ်ပှၤကညီလၢအဲၣ်ဒိးကနၣ်မ့ၢ်အိၣ်ဒီးသု comment ဖဲတၢ်ဖးလၢ်မနီၤနီၤ. အဲၣ်ဒိးကနၣ်ဘၣ်ဃးလၢကၠီဝါဒီးကၠီသ့ၣ်ဂံၢ်တဲကတၢၢ်က့ၤ နသု comment က့ၤန့ၣ်နၤနီၤ. တၢ်မ့ၢ်ကနၣ်မ့ၢ်တမုာ်အီၤဒီး ပတတဲယံၤဘၣ်. ပှၤကညီလၢကနၣ်မ့ၢ်မုာ်မၤသးလၢအဂၤ 200 300 2000 5000 မ့ၢ်အိၣ်ဒီး ပတဲမုာ်တစဲးနၤနီၤ. အဃိန့ၣ် ပကတဲကတၢၢ်က့ၤ တုၤလၢတၢ်တဲဘျဲၣ်မ့ၢ်ဝံၤမးဒီး ပကစးထီၣ်က့ၤလၢ ကၠီဝါဒီးကၠီသ့ၣ်ဂံၢ်နၤနီၤ. အဃိန့ၣ်ဒီး မ့ၢ်ဘၣ်သးဟ့ၣ်ဂံၢ်ဟ့ၣ်ဘါဒီး ဘၣ်ဃးလၢကိးလဲၣ်ကိးဆဲ တဂၤတဖျၢၣ်တဂၤတဖျၢၣ်အိၣ်ဒၣ်ပှဲၤန့ၣ်လီၤ. တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲဒၣ်တံလိၣ်လၣ်န့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲတဝီသးပှၢ်န့ၣ် မ့ၢ်အိၣ်ဒၣ်ပှၤဒူဖိတဝီဖိန့ၣ် က့ၤဒီးလၢတဂၤကစၢ်ဟံၣ်တဂၤကစၢ်ဃီန့ၣ် မ့မ့ၢ်လၢပှၤဒူဖိတဝီဖိဒီးဘၣ်အိၣ်ဝဲလၢတၢ်ပျံၤတၢ်ဖုးအပူၤန့ၣ် မုၢ်နၤတၢ်ခံးမးစံၣ်လီၤတဘူၣ်ဘၣ်. တဲလၢမုၢ်နၤတၢ်ခံးလၢရ့ တဘျီညါတၢ်တဲဒၣ်န့ၣ် ဖဲလူၤဆ့မၤဆ့န့ၣ်ဒီး စံၣ်လီၤက့ၤမးတဘူၣ်လၢၤဘၣ်နၤဧၢ. ဘၣ်မနုၤအတၢ်ဘီသိၣ်တဒုန့ၣ် ဟဲထီၣ်အီၣ်ပှၤကညီလၢဟံၣ်ပူၤနီၤဒ်န့ၣ် ဘၣ်ဖဲလူၤဆ့မၤဆ့မုၢ်ကလီၤနုာ်ဖဲကစၢၢ်ချၢဖဲန့ၣ်ယလီၤ. ဒူအတဒူန့ၣ် နဆိကမိၣ်ကွၢ်ထံ တဘျီမ့မ့ၢ်တဝီသးပှၢ်ဒီးက့ၤတုၤလၢဟံၣ်န့ၣ် ကစၢ်ဒုးတၢ်ဆိကမိၣ်ဆိကမးထီၣ်လံ, မၤကဒီးကဲလဲၣ် နၤအံၤဒုးဒူဖိတဝီဖိဒုးဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ဘီသိၣ်တဒုဒုး ပာ်ပာ်ပာ်အီၣ်တုၤအီၣ်ကျီၤပှၤကညီဒုးတဘျုးဂၤလံ. အံၤဒီး မ့ၢ်ဘၣ်ဃးဒီးသးဒိၣ်ဖု မိၤဆိတံလိၣ်လၣ်တဂၤဒုး လဲၤလူၤတၢ်တၢ်ဂ့ၢ်တၢ်ကျိၤမ့ၢ်မၤဝဲကန့ၢ်ဧါ, တန့ၢ်ဧါဒုး ဘၣ်ခိးကနၣ်က့ၤလၢတၢ်ကစီၣ်လီၤ. ပတုၤလၢအဝဲသ့ၣ်သ့ၣ်မ့ၢ်ဟဲက့ၤမးဒီး ကသ့ၣ်ညါဘၣ်က့ၤအဆၢလီၤ. အဃိန့ၣ် ပမ့ၢ်တဲဒီးလၢတံလိၣ်လၣ်တဂၤ, ဆီကအဲတဂၤ, ဖးထီတဂၤဒီးအသကိးခံဂၤ, တဘျီန့ၣ် အဝဲသ့ၣ်သ့ၣ်လွံၢ်ဂၤယဲၢ်န့ၣ် ထွဲသးခံဒီးဖျီဝဲဆူညါန့ၣ် လူၤဝဲဒၣ်ဘၣ်ဃးလၢဘီသိၣ်တဒုန့ၣ် က့ၤကၠီဝဲဒၣ်ဘၣ်ဃးလၢပတဲမးတံဒီးကၣ်အမါန့ၣ်, တံဒီးကၣ်အမါန့ၣ် တၢ်တဲပှၤအသွံၣ်န့ၣ် က့ၤလီၤကၠီညါကတၢၢ်တၢၢ်ကျဲနၤ, အခီၣ်လီၢ်ဒီးဖျါကြၢးကျါနၤဧၢ, ပှၤလဲၤတၢ်တၢ်မဲာ်ညါကတၢၢ်န့ၣ် အိၣ်ဝဲဒၣ်တံလိၣ်လၣ်န့ၣ် ခံဂၤတဂၤန့ၣ်ဖးထီ, ဖဲသၢဂၤဒီးလွံၢ်ဂၤန့ၣ် အိၣ်ဝဲဒၣ်ဖးထီသကိးခံဂၤန့ၣ်, လၢတၢ်လီၢ်ခံကတၢၢ်ဒီး အိၣ်ဝဲဒၣ် ပဝဲဒၣ်ဆီကအဲတဂၤန့ၣ်, ဆီကအဲဒုးဘၣ်မနုၤဃိလဲၣ်, အဖါတံၢ်အသရၣ်တံလိၣ်လၣ်ဒီးနာ်အီၤဘူးလီၤ, ဟးပၠးသးခံတဘျီခံဘျီဒီး အီၤဒုးကဲဒၣ်ပှၤဖျၢၣ်ပှၤဆှါတဂၤယလီၤနၤ. တဘျီန့ၣ် အဝဲသ့ၣ်န့ၣ်လဲၤ လဲၤလဲၤလဲၤဒၣ်တပျၢ်ဖိန့ၣ် တၢ်တဲပှၤ တံလိၣ်လၣ်န့ၣ် ယီၤထီၣ်ခီလၢ မုၢ်ဖးဖီန့ၣ် ကွၢ်တၢ်မ့ၢ်ဘၣ်ဃးလၢတၢ်အၢညီမးသူယုၢ်လီၤနၤ, ခဲဒုးမုၢ်ဟါလီၤတုၤလံ. ကွၢ်လၢပိၢ်စၢ်န့ၣ်ဘၣ်ဒီး တယံာ်တမီၢ်ဒုးဘၣ်ဒီး မုၢ်ကဟါန့ၢ်ပှၤနၤလီၤနၤဧၢ ဆိကမိၣ်ဝဲ. တဘျီန့ၣ် အဝဲသ့ၣ်န့ၣ်ဆဲးလဲၤကဒီးဆူညါနၤ, အဝဲလဲၤတလဲၤ လဲၤတလဲၤ လဲၤတလဲၤနၤဧၢ. တဘျီန့ၣ်ဒီး မ့ၢ်ဘၣ်ဃးလၢတံလိၣ်လၣ်န့ၣ် တၢ်လီၤကမၢကမၣ်ဘၣ်က့နၤ, တဘီသိၣ်တဒုဒီး အဝဲထိၣ်ဒီခိၣ်က့ၤလိာ်တၢ်လၢထံကျိဖဲဒိၣ်လီၤအိၣ်မဟါ တၢ်တနံၤညါဖဲကဟဲန့ၣ် က့ၤထိၣ်ခိၣ်လၢန့ၣ်တပၤမၢ်. ဒီးတၢ်လၢဘီသိၣ်ဒီး မ့ၢ်န့ၢ်အီၤဆၣ်အီၣ်အီၣ်ပှၤကညီန့ၣ် ကၠီၤပှၤကညီန့ၣ်ဒီး ကဘၣ်အီၣ်ဝဲဆူးဆၣ်မ့မ့ၢ်ဘၣ် ကဘၣ်က့ၤလၢအလီၢ်ကျဲတတီၤတီၤ. ဒီးတၢ်အဝဲက့ၤထိၣ်ဒီခိၣ်လၢထံကျိဖးဒိၣ်တဘိန့ၣ်ဒီး မ့ၢ်မၤထီၣ်ဝဲပိၢ်စၢ်ကလဲၣ်နၤဧၢ. ကနၣ်လၢတၢ်အိၣ်သးဘၣ်ဒီးတလိၤညါဒိၣ်ဒိၣ်ဘၣ်. တဘျီန့ၣ် ကွၢ်လီၤဝဲလီၢ်ခံန့ၣ် ကဲဖိထိၣ်သ့ၣ် တမံၤဂ့ၤတမံၤဂ့ၤတဲ အဝဲဒၣ်ဟးဒီးပလီၢ်သူၣ်ပလီၢ်သးနီၤ, မၤမဲာ်ချံမ့ၢ်ဆှါနၢ်ကုမ့ၢ်ဒ့အီၤ, တဲဝဲ. တဘျီန့ၣ် အဝဲသ့ၣ်န့ၣ် လဲၤဒီးဆူညါန့ၣ် လဲၤတလဲၤ လဲၤတလဲၤ လဲၤတလဲၤန့ၣ်, လဲၤလဲၤလဲၤတၢ်ဒီးကတရံးန့ၣ် ကဘၣ်ဒီးဖဲန့ၣ် 2 နၣ်ရံၣ်န့ၣ်, တၢ်ဒ့ၣ်စၢၤန့ၣ်, ပှၤ 2 နၣ်ရံၣ်လဲၤတုၤဒီးဖဲထံကျိဖးဒိၣ်တဘိန့ၣ်, လဲၤတုၤဒီးဖဲထံကျိဖးဒိၣ်တဘိန့ၣ်ဘျီန့ၣ်, မိၤဆိတံလိၣ်လၣ်န့ၣ် ကွၢ်ဒီးဘီသိၣ်တဒုန့ၣ် အခီၣ်လီၢ်န့ၣ် တၢ်က့ၤထီၣ်ဒီးလၢ က့ၤထီၣ်ဃီၤဝဲထံကျိနၢ်ဖးထံနၤဧၢ. မိၤဆိတံလိၣ်န့ၣ် သူၣ်အံၤန့ၣ်သးအံၤန့ၣ်နၤ ဘီသိၣ်ဒုးဘၣ်ဒီးမ့ၢ်ဘီသိၣ်ကလီကလီ, မ့မ့ၢ်ဘၣ်ဃးဘီသိၣ်ဝံနၤသ့ၣ် တမ့ၢ်ဘီသိၣ်ဝံနၤလၢအကၠိကၢ်သ့ၣ်တဖၣ်န့ၣ်ဘၣ်. ဘီသိၣ်တဒုဒီးပှၢ်နၤအခိၣ်နူာ်ဖးဂ့ၤ, ဟဲက့ၤလီၤတုၤဖဲထံကျိဖးဒိၣ်အံၤဒီး အဝဲက့ၤထိထီၣ်ခိၣ်လၢထံခံန့ၣ် က့ၤထီၣ်လၢနကပၤန့ၣ် အခီၣ်လီၢ်ဒ်ဖျါကြၢးလီၤ. တဲဖိစၢ်န့ၣ် မၢပှၤလူၤပျးခံဂၤတဲတဘၣ်ဘၣ်. တဘျီန့ၣ် မိၤဆိဖါလိလၢ်န့ၣ် တၢ်တဲတံၤလိလၢ်န့ၣ် ကွၢ်ကဲဖိဒိၣ် အံၤဒုးဘီသိၣ်တဒုဒုးဟဲတုၤဖဲဒုး အခီၣ်လီၢ်န့ၣ် က့ၤထိထီၣ်ကဒီးလၢထံခံဒီး တမံၤမံၤတမံၤမံၤဒီး ပကလူၤလီၤတၢ်တဲအီၤတံၤဒဲး, မုၢ်နၤဂ့ၤတၢ်ခံးဒုး တၢ်စဲးပျၢ်လိာ်တသ့ဘၣ်နၤဧၢ. ဘၣ်မနုၤဃိလဲၣ် ခံမံၤတမံၤဒုး မုၢ်နၤတၢ်ခံးဒုး သုကဘၣ်အိၣ်လၢတၢ်ပလီၢ်ပဒီပူၤ ဖိဒိၣ်, ကဲ ဖျီတခီဒုးတဲ. တဘျီန့ၣ် အဝဲသ့ၣ်န့ၣ် လဲၤထီၣ်ပၠးဝဲထံခံဖဲန့ၣ် တကိးကိး တကိးကိးန့ၣ်, တံၤလိလၢ်န့ၣ် လဲၤပၠးခီခီ, ဆိကမိၣ်ပၠးခီခီဒီး လၢညါပူၤကွံာ်ဒုး မ့ၢ်ဘၣ်ဃးလၢဘီသိၣ်ဝံၤနၤဒုး ကွၢ်ဆၢၣ်မဲာ်ဘၣ်ဒုး ကွၢ်ဆၢၣ်မဲာ်ဘၣ်တဘျုးဒုးညါယဲနၤ. တၢ်မၤတၢ်တဒုန့ၣ် အဝဲတၢ်တဲဖိစၢ်န့ၣ် အတၢ်ခိၣ်နူာ်လဲၣ်ဒိၣ်တစဲး အတၢ်လီၤတိၢ်လီၤဆီဒိၣ်န့ၢ်ဒံး, လၢညါပူၤကွံာ်တိဝဲသ့ၣ်တရၢန့ၣ်ဒံး, လၢညါပူၤကွံာ်တိဝဲသ့ၣ်တရၢန့ၣ် တယံာ်တမီၢ်န့ၣ် စ့ဝဲန့ၣ်လီၤ. တၢ်တဒုအဒ်သိးတၢ်ဒိးကအဲၣ်အီၤတကၠိၣ်ကၠိၣ်သ့ၣ်ညါဘၣ်. လဲၤထီၣ်ဃီၤဝဲထံကျိန့ၣ် လဲၤထီၣ်ဃီၤ တပျၢ်ဖိန့ၣ် မူခိၣ်စူၤလီၤလံ. မူခိၣ်စူၤလီၤဒီးစူၤလီၤ, စူၤလီၤဒီးစူၤလီၤနၤ. မူခိၣ်စူၤလီၤလၢမ့ၢ်အခီၣ်လူၤခီၣ်လီၢ် အတၢ်သွံၣ်တၢ်သွံၣ်အဒီးလီၤမၢ်လၢကၠီ, လီၤမၢ်နာ်ကသ့ၣ်ဒီး တၢ်မုၢ်ဒီးကဲဒၣ်မိၤဆိလီၢ်လံၤဒီး တသ့ဒိၣ်သ့ဆံးဒီး ခါမၤဆံၣ်တၢ်တ့ၢ်အဘၣ်လီၤနၤဧၢ. တဘျီန့ၣ် ပှၤကွၢ်လီၢ်ခံသ့ၣ်ကဲတၢ်တဲအီၤဖိဒိၣ်ဧၢ, မူခိၣ်စူၤဒ်ဒဲး, အံၤဒ်ပှၤနၤ တၢ်ဖံးတၢ်မၤဒ်ကနၣ်ဒိတစဲးဖိ, အံၤဒ်ဒ်လဲၣ်ဒ်လဲၣ် ပၠးခံ ပၠးဖါတံၢ်ခံမ့ၢ်ဘှီတဝဲ, ဝဲဒီးဖဲန့ၣ်ဒီး တၢ်ချံၣ်ဒီးတၢ်ဂိၢ်ယၤန့ၣ် ကလံၤဟဲပၠးဟူဟူဒီး မူခိၣ်စူၤကျါန့ၣ် ပှၤလွံၢ်ဂၤယဲၢ်န့ၣ် ထွဲဒီးခီၣ်န့ၣ် လီၤထီၣ်ဃီၤဝဲထံကျိန့ၣ်, ထီၣ်ဃီၤဒီးထီၣ်ဃီၤ, ထီၣ်ဃီၤဒီးထီၣ်ဃီၤ, ဖဲထံကျိန့ၣ် ထံယီၤလီၤသီ အီၣ်နၤဧၢ, လဲၤထီၣ် လဲၤထီၣ်လဲၤထီၣ်ကဒီးတၢ်န့ၣ် တၢ်တဲဒၣ် ကဘၣ်ဒီးဖဲန့ၣ်ပနံး 30 နၤ, ကဘၣ်ဒီးပနံး 30 န့ၣ် မိၤဆိတံၤလိလၢ်န့ၣ် အဝဲဆ့ၣ်နီၤကွၢ်လီၤတၢ်လၢဟီၣ်ခိၣ်ဒ့လိၤဃဲ ဃဲဃဲ ဘီၣ်သိၣ်တဒုမ့ၢ်အခီၣ်လီၢ်မ့ၢ်က့ၤဒီးကဒီးဖဲလဲၣ်တကပၤလဲၣ်နၤ, ဖဲန့ၣ်တဘျီဃီန့ၣ် တၢ်တဲလၢတၢ်ဒီခိၣ်ကစၢၢ်လူခိၣ်ဧါလၢလ့ကပၤလီၤလဲၣ်န့ၣ် တၢ်သီၣ်ညါ ကြီ ဒ်သိးလၢ ထံဒိၣ်လီၤမ့ၢ်ဟဲလီၤဒီးသ့ၣ်ဒ့ဝၣ်ဒ့အသ့ၣ်တဖၣ်န့ၣ်နၤဧၢ, ဝ့ၢ် တဘျီန့ၣ် ဖးထီန့ၣ်ကွၢ်ထီၣ်တၢ် အၢ ဖါတံၢ်, ဝ့ၢ်ဘီၣ်ဒီးတၢ်သီၣ်လၢဝၣ်ဘးခီတပၤန့ၣ်ဒုး ထံဒိၣ်လီၤသၢ, တဲပိာ်ကတၢၢ်ဒီး ဝ့ၢ်ဟဲလီၤညါ ဝ့ၢ်မ့ၢ်ဘၣ်ဃးလၢ တံၤလိလၢ်မီၤတခီ အၢ အၢ ကဲဃဲတၢ်တဲအီၤဖိဒိၣ်, စံၣ်ထီၣ်မ့ၢ်ချ့, စံၣ်ထီၣ်မ့ၢ်ဖျဲး, အိၣ်တီတီတီဖဲထံကျိကၢၢ်နံၤဒီး တချုးစံၣ်လီၤဒီး ကၠိဖိန့ၣ်ထံဟဲလီၤညါ ဝူ ထံလီၤထွံဝဲလွံၢ်ဂၤယဲၢ်န့ၣ် ကၠိဖိန့ၣ် ပှၤ ပျူၤပျူၤပျါပျါပျူၤပျူၤပျါန့ၣ် အဝဲသ့ၣ်လွံၢ်ဂၤယဲၢ်န့ၣ် စံၣ်ဒုးစံၣ်တချုး ဘၣ်ဆၣ်သနာ်က့န့ၣ် အကျိအဝၣ်န့ၣ် ဝံတၢ်လၢဖံဘၣ်ခိၣ်န့ၣ်ချုးလီၤ. လီၤထွံလံ တကူၣ်သ့ၣ်န့ၣ်လီၤတလီၤ လီၤတလီၤ မ့ၢ်ကၠီသူကၠီဝါလီၤလၢမုၢ်နုာ်တၢ်မုၢ်ထီၣ်တၢ်ကွၢ်လီၤက့ၤသးတချုး ကနဲကစၢ်ဂီၢ်မးအံၤမတၤလံဒီး လီၤထွံဒီးလီၤထွံ လီၤထွံဒီးလီၤထွံန့ၣ် မ့ၢ်ဘၣ်ဃးလၢတံၤလိလၢ်န့ၣ် တၢ်တွဲလီၤထွံတၢ်န့ၣ်ဒီး လီၤထွံတၢ်ဖးယံာ်ညါနၤဧၢ မ့ၢ်အီဘၣ်ထံအမနုၤထံအသ့ၣ်ညါမး, ကၠိဖိန့ၣ် အဝဲလီၤထွံဘူးထီၣ်လၢတၢ်ကတီၢ်ထံးတစဲးဖိလီၤန့ၣ် ပှၢ်လူၤဝၢ်လူၤဝၢ်လူၤပျဲၢ်န့ၣ် တပျၢ်ဖိန့ၣ်လၢသ့ၣ်ဂံၢ်ခံန့ၣ်တဘိနၤဧၢ, ဘၣ်ဒီးဖဲလီၤကစဲၤဒီးဖဲန့ၣ်လီၤနၤ, ပှၢ်တုၤလၢပျဲၢ်ထီၣ်ဝဲန့ၣ် ကစၢ်ဂုာ်ကျဲးစၢးထီၣ်ဒီးထီၣ် ထီၣ်ဒီးထီၣ်ဒီးထံကျိန့ၣ်ယီၤလီၤညါ ဝူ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 န့ၣ် တၢ်န့ၣ်ထီၣ်ပီတုၤဖဲကၢၢ်နံၤခိၣ်ဖဲန့ၣ်တစဲးလဲၣ်နၤ, ဖဲန့ၣ်တပျၢ်ဖိန့ၣ်သ့ၣ်ဖူဖးဒိၣ်ဖူန့ၣ်လီၤညါ ဝူကျိတူ ဝူကျိတူ လီၤညါဝူထူ လီၤတလၢဝဲန့ၣ်န့ၣ် တံၤလိလၢ်ကွၢ်လီၤကစၢ်ကျီဘီ, လိၣ်က့ၤပသဲသးဘ့ၣ်လီၤမုၢ်တၢ်အံၤ, မၤနီၣ်ကဒီးတစဲးဖိဒီး လဲၤနၤတၢ်အံၤ, အီၣ်တဘျီန့ၣ် ဝဲကွၢ်တၢ်ကိၢ်တၢ်ဃၢၤမုၢ်နၤတၢ်ခံးဒ်မုၢ်နၤတၢ်ခံး, သူၣ်ကိၢ်သးဂီၤတၢ်လၢဖိသၣ်သ့ၣ်တဖၣ်န့ၣ်အဂီၢ်ယဲ တမ့ၢ်ဒီးမူခိၣ်စူၤနးဒီးက့န့ၣ် မူခိၣ်စူၤဒီးစူၤ စူၤဒီးစူၤ တကွၢ်မုၢ်မဲတကွၢ်လါမဲစူၤဒီးစူၤနၤ, ပှၢ်တံၤလိလၢ်န့ၣ် တၢ်ဃုထၢတအိၣ်လၢၤနၤ တံၤလိလၢ်န့ၣ်ဘၣ်ထီၣ်ဝဲလၢသ့ၣ်ခံန့ၣ် ထီၣ်ဝးမၤတၢ်ဖဲသ့ၣ်ဖးဒိၣ်ဖဲန့ၣ်တဒ့န့ၣ်, တခိၣ်န့ၣ်ထီၣ်ဒီးထီၣ် ထီၣ်ထီၣ်ထီၣ်ဖျါပူၤန့ၣ်တုၤလၢ သ့ၣ်ခံန့ၣ် ပှၢ်လဲၤခါအံၤတကျဲၤပျးကျဲ ကျဲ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 နၤဧၢ, ဝဲဒၣ်တဝဲကွၢ်ကၠိဒီးလၢ အယံၤမ့ၢ်တဖျါဒိၣ်ဒိၣ်လၢၤဘၣ် ပာ်ပျဲၢ်အိၣ်ခိးအိၣ်ခိး အိၣ်ခိးကွၢ်လီၤဒီးဖဲထံကျိပူၤန့ၣ် မ့ၢ်ဖိဒံဖိသၣ်လီၤထွံတလၢဧါ မ့ၢ်အိၣ်တီၢ်လၢတၢ်ဒီခိၣ်ဧါ, တယာ်က့ၤတဘၣ်လၢၤနၤ, အိၣ်ခိးဒီးမူခိၣ်စူၤဒီးဖဲန့ၣ်ဟီဒီး ဟီဒီး ဟီဒီးနၤ, မူခိၣ်စူၤ စူၤဘူးဒီးလၢ ဖးဖီမုၢ်တကွၢ်မုၢ်လီၤန့ၣ် ယီလီၤ ယာ်က့ၤဝဲကယီ ကယီကယီနၤ တုၤလၢမူခိၣ်စူၤဘူးကတုၤလီၤန့ၣ် လီၤဖှံၣ်က့ၤဝဲစဲးပြဲး စဲးပြဲး စဲးပြဲးန့ၣ် ပှၤတံၤလိလၢ်ဒီး ကွၢ်ထီၣ်ဝဲဒ်လဲၣ်ဒ်လဲၣ်ဒီး မုၢ်နၤဂ့ၤတၢ်ခံးဒီး ကဘၣ်က့ၤထီၣ်ဃီၤထံကျိနီတပဲာ်နၤ, မ့ၢ်ဘၣ်သ့ၣ်သ့ၣ်ဖိသၣ်သ့ၣ်တဖၣ်န့ၣ်ဒီး ကိးဘုးတၢ်လၢတၢ်ဒီခိၣ်လၢန့ၣ်တကပၤဒီး တၢ်မုၢ်ဟါဒီးတံၤလိၣ်လၢ်န့ၣ် ကခိးပၢၢ်တုၤလၢမူခိၣ်ယီၤထီၣ်တမူးမူးနီၢ်နီၢ်မးနၤ. ပှၤတဘျီန့ၣ် အိၣ်ခိး အိၣ်ခိးဒီးဘ့ၣ်န့ၣ်တဖျၢၣ် ပှၤနၣ်ရံၣ် 12 နၣ်ရံၣ် 12 နၣ်ရံၣ်ဘျဲၣ်ဘျဲၣ်ဘူးထီၣ်လၢ 1 နၣ်ရံၣ်ဘျီဒီး အိၣ်နၤတၢ်တွဲဒၣ်န့ၣ် မူခိၣ်စူၤန့ၣ် တၢၢ်လီၤကၠီၤက့ၤလၢပကၠီၤထံန့ၣ် ကျူကျါ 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 ကွၢ်လီၤဖဲထံကျိပူၤန့ၣ် ဒ်သိးထံဒိၣ်လီၤသ့ၣ်တဖၣ်န့ၣ် လီၤဒီးစ့ၢ်န့ၣ်လီၤလီၤတလၢာ်လံ. တၢ်မၤအိၣ်ထီၣ်က့ၤထံကျိဒုးဒိၣ်ဒုးဒိၣ်န့ၣ် လီၤသီၣ်ဟီ ဂီၤဂီၤဂီၤနၤ. တဘျီန့ၣ် တၢ်တွဲမ့ၢ်ဘၣ်ဃးလၢတံၤလိၣ်လၢ်န့ၣ် ပှၢ်ဆဲးကွၢ်ဝဲအကျိမနၤကျိနၤဧၢ ကျိချံတနီၤနီၤဒီးပှၤဘၣ်ကၠီယနၤဧၢ. တၢ်မၤလၢဘျါအ့ၣ်ဒီးပုၢ်နုာ်ဝဲလၢတၢ်ပိာ်ပူၤမနၤပူၤလၢပကတဲမးဒီးကွဲးနၢၤပူၤသ့ၣ် မၤပာ်အိၣ်မူးမူးနီၢ်နီၢ်လီၤ. ဘျါအ့ၣ်ဒီးတဘၣ်ကၠီမး ဒ်သိးတၢ်ဖိတၢ်လံၤသ့ၣ်မတၤ အဝဲအိၣ်ပှဲၤပှဲၤခဲလၢာ်လီၤ. တၢ်တလီၤမးဘၣ် ထၢဖိမီၤဖိဧါ ကျိဖိဝၣ်ဖိဧါ တၢ်မၤဒီးအတၢ်ဘၣ်ကၠီဒုးဘၣ်ကၠီဒီတဂၤ ဆဲးကွၢ်ဝဲမူးမူးနီၢ်နီၢ်ဘျီန့ၣ် ဖးပျဲၢ်စံၣ်လီၤဖဲကီၢ်လီၤဒ့နၤ. စံၣ်လီၤဖဲတုၤဖဲကီၢ်လီၤဒ့လီၤဒီး ကွၢ်တၢ်ခိၣ်တၢ်ဃၢၤဝဲန့ၣ် ကလ့ကလါ ကလ့ကလါန့ၣ် လဲၤထီၣ်ဃီၤဝဲထံကျိန့ၣ် လဲၤထီၣ်ဒီးလဲၤထီၣ် လဲၤထီၣ်လဲၤထီၣ်န့ၣ် ဖဲန့ၣ်တၢ်ခံးယုၢ်လီၤနၤ ဒီးတကံၤဖိသီၣ်ဂီၤဖိကိးသီၣ်ဘှ့န့ၣ် ရ့ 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 ဒီးခဲန့ၣ်တၢ်ဘၣ်ကၠီမနၤဘၣ်ကၠီဒီးဟးဝဲသီ ပျီပျီ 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 လဲၤထီၣ်ဃီၤ လဲၤထီၣ်ဃီၤကဘၣ်ဝဲဖဲန့ၣ် 10 ဘျဲၣ်ဘျဲၣ်နၤ ကွၢ်လၢတၢ်မဲာ်ညါန့ၣ် တၢ်အိၣ်ဒီးသ့ၣ်ဖးဒိၣ်တခိၣ်န့ၣ်အခံန့ၣ် တၢ်ဃိးဖဲန့ၣ် ကီးကြဲးကီးကြဲးတခါနၤ. တဘျီန့ၣ် တံၤလိၣ်လၢ်န့ၣ် ကွၢ်ထီၣ်ဝဲဃဲ တၢ်ဖျါသူ သူသူတဒုနၤ တၢ်ဟဲလီၤလၢသ့ၣ်ခံန့ၣ် ဟဲလီၤညီယီၤယုၢ် ယီၤယုၢ် ဟဲလီၤ ဟဲလီၤ ဟဲလီၤတုၤဖဲသ့ၣ်ခီၣ်ထံးလီၤဒီး ဆၢထၢၣ်ခံခီခီန့ၣ် ကွၢ်ထီၣ်ဃဲတၢ်တဒုန့ၣ် တၢ်ဟဲလိာ်လၢခိၣ်န့ၣ် ဟဲဘူးထီၣ်ဘူးထီၣ်န့ၣ် တၢ်ကိး ဝဲတဝဲဒၣ် ဖီလီၤဒွဲ ဆီကဲနၤလၢ ဒ်တဲ ယၤလဲၣ် ယၤလဲၣ်တံၤ ဝဲဒီး ဒီးတၢ်လီၤထွံတိၢ်ဘိမၢ တၢ်သူၣ်ကိၢ်သးဂီၤထီၣ်လၢနဂီၢ်က့ဒီး တၢ်တဲအီၤဖါတံၤ သူၣ်ကိၢ်သးဂီၤထီၣ်ဒီး သူၣ်ကိၢ်သးဂီၤနၤဧၢ တၢ်တဲအီၤဖိဒိၣ် ဖျီနၤအံၤ ဘၣ်ဒိဘၣ်ထံးအိၣ်ယၤဒ်တဲ ဘၣ်ဒိဘၣ်ထံးလၢအဂုၤအဂၤဒ်လီၤတိၢ်လီၤဆီတအိၣ်ဘၣ်နၤ တမ့ၢ်ဘၣ် တံၤ ဖုဂ့ၤ ယနၢ်ဟူတၢ်လၢအယံၤလၢဝဲတကပၤန့ၣ်ဒီး ယနၢ်ဟူလၢဘီသိၣ်အကလုၢ်နၤဧၢ မ့ၢ်ဘီသိၣ်ကလုၢ်သီၣ်ထီၣ်ဖဲန့ၣ်ဒီး ပှၤကညီန့ၣ် ကိးပသူဖဲန့ၣ်တဂၤဒီးက့ၤ တၢ်အံၤဖုလၢ်ဖုလၢ် မ့ၢ်ပှၤပျးပခံသၢဂၤန့ၣ်ဒီး အတၢ်မၤကဝူၤညီတဂၤဂၤသၢနၤဒၣ်အံၤ တယၤတဘၣ်ဘၣ်နၤဖိဒိၣ် တမၤန့ၢ်ဒၣ်ဒီးနမ့ၢ်တဘၣ်တၢ်နီတမံၤဒီး ဖါတံၢ်သူၣ်ခုသးခုလီၤ. တမၤလၢဖိဒိၣ်အဂုၤအဂၤနာ်က့သ့ၣ်ဒီး ဖါတံၢ်ဒီးတဆၢမုၢ်လၢ်လၢတၢ်ကကဲထီၣ်သးနီတဂၤယဲၢ်ဘၣ်. ကဲကဲကဲ ဒ်လဲၣ်ဒ်လဲၣ်ဂ့ၤဒီး ဘၣ်လူၤပျးပှၤသ့ၣ်ရဲၣ်န့ၣ်ဘျးသၢ ဘၣ်က့ၤထီၣ်ဃီၤဝဲထံကျိနၤထံၣ် ဒီးက့ၤထီၣ်ဃီၤဒီးက့ၤထီၣ်ဃီၤယၤ တၢ်တဲအီၤဖါတံၢ် မ့တမ့ၢ်အီၤဒီးကကုဒီး အဝဲသ့ၣ်န့ၣ်မ့ၢ်အိၣ်ခိးဝဲလၢတၢ်ဒီခိၣ် ကကုဒီးပက့ၤထီၣ်မ့ၢ်တတုၤဘၣ်ဒီး ကလီၤဘၣ်လၢတၢ်ကီတၢ်ခဲပူၤဒီး ဖိဒိၣ်ဖိဒိၣ်မ့ၢ်န့ၣ်အိၣ်ခိးအိၣ်ခိး နဆဲးကွၢ်နကျိချံပှၤသၣ်ဒံး မ့ၢ်လၢပှဲၤယၤ ဘၣ်မနုၤတၢ်လၢပကဲထီၣ်လၢမိၤဆိ ပဟးထီၣ်လၢပှၢ်ပူၤယဲအံၤ တကးဘၣ်လၢမုၢ်နၤတၢ်ခံး မိၤဆိတၢ်ဒီသဒၢလၢတၢ်ဂုၤတၢ်ဂၤဒီးလီၤတိၢ်လီၤဆီတအိၣ်ဘၣ် အိၣ်ဒၣ်ကျိချံပှၤသၣ်အံၤလီၤ. ကျိချံပှၤသၣ်မ့ၢ်တအိၣ်ဘၣ်ဒီး မ့ၢ်တန့ၢ်ဘၣ် မ့ၢ်တဂ့ၤဘၣ်ဒီး ပမၤဘီသိၣ်ဝံၤနၤတဒုန့ၣ်တနၢၤဘၣ်ဒ်တဲ နဆဲးကွၢ်လီၤတံၢ်က့ၤအီၤ တၢ်လၢပိာ်ခွါန့ၣ်မၤတၢ်လီၤတံၢ်လီၤဆဲး တဘျီန့ၣ် ဆဲးကွၢ်ဝဲအကျိအဝၣ်န့ၣ်တဖျၢၣ်ဖိနကွၢ် တၢ်မၤကျိချံတခါဒီး ဘၣ်ကၠီၣ်ဒီးဘၣ်ကၠီၣ် လၢတၢ်ဘျါအ့ၣ်ဒီးဘျါကၠီၣ်ဒီးအိၣ်တနီၤ တၢ်မၤလၢတဘၣ်ကၠီၣ်လၢသးမၤပာ်လီၤတိၢ်လီၤဆီန့ၣ် အိၣ်ဒီးတနီၤယဲ သးကတဲာ်ကတီၤပာ်န့ၣ် တၢ်မၤသးကျိဒီး သးမ့ၢ်မၤကဆှီနီတထံၣ်ခံထံၣ်ဒီး ခးသ့လဲၣ် တၢ်တဲအီၤဖါတံၢ် ကဲမ့ၢ်န့ၣ် ကတဲာ်ကတီၤဘၣ်နကျိချံပှၤသၣ်မုာ်နီၤ အဘျီန့ၣ် ဝဲထိးဝဲကျိထူလီၤဝဲမၤကဆှဲကဆှီဝဲဝံၤကွၢ်ဝဲအါ ခးဝဲန့ၢ်လံဧါန့ၢ်လံ ကဲတၢ်တဲအီၤဖါတံၢ် န့ၢ်လံတၢ်တဲအီၤဖျိးဒီးဆူညါဟီ တဲကတၢၢ်န့ၣ် တၢ်တဲတံၤလိၣ်လၢ်န့ၣ် ထွဲထီၣ်ခီၣ်ဒီးဖျိးထီၣ်ကဒီးဆူညါန့ၣ် က့ၤထီၣ်ဃီၤဝဲထံကျိဖးဒိၣ်တဘိန့ၣ် ကွၢ်ဃီၤလၢထံကျိဝၣ်ဘးခီဒီးအိၣ်ဝဲသ့ၣ်ဖိဝၣ်ဖိဒီးကလံၤဟဲသီၣ်ဂီၤန့ၣ် ဟူးညါယီၤယုၢ် ယီၤယုၢ်ယီၤယုၢ်နၤဧၢ ပှၤတၢ်ဒီပျဲၢ်ဒီသရၣ်ခံဂၤန့ၣ် က့ၤထီၣ်ဃီၤ က့ၤထီၣ်ဃီၤ က့ၤထီၣ်ဃီၤတၢ်န့ၣ် ကဘၣ်ဝဲပနံး 30 နၤ ကဘၣ်ဒီးဖဲန့ၣ် ပနံး 30 န့ၣ် ကွၢ်လၢတၢ်မဲာ်ညါန့ၣ် အိၣ်ဒီးသ့ၣ်ဖးဒိၣ်တခိၣ်ကူၣ်လီၤဖဲ တၢ်ဘၢၣ်စၢၤန့ၣ် သ့ၣ်ဖးဒိၣ်တခိၣ်န့ၣ် ကဘၣ်ခံဖီဃုညါယဲ ကူၣ်လီၤဖဲန့ၣ် အိၣ်ညါသူယုၢ်နၤ က့ၤဘူးထီၣ် ဘူးထီၣ်ဘူးဒီးဖဲသ့ၣ်ဖးဒိၣ်အခိၣ်အဃၢၤန့ၣ် အိၣ်ဒီးသ့ၣ်ခံန့ၣ်တခိၣ်ဒီးက့ၤ လၢသ့ၣ်ခံန့ၣ် တၢ်သီၣ်ညါကြီကြီကြီ ခံဂၤန့ၣ်ကွၢ်ထီၣ် ကၠိဖိန့ၣ်ဒ် ပှၤလၢသ့ၣ်ခံန့ၣ်ချံသီၣ်လံ ဝဲခွါထံ ဝဲခွါ အူ လဲၤလဲၤလဲၤခွါ အူ တဘျီန့ၣ် ဖျီ ဖိဒိၣ်ဖးထီ ယၤလီၤ ယၤလီၤတံၤတဝဲ တဲကတၢၢ်န့ၣ် ဖးထီန့ၣ် ဟဲက့ၤစံၣ်လီၤလံ ဟဲက့ၤစံၣ်လီၤဖဲန့ၣ် ကြီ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 နၤ ဟဲက့ၤစံၣ်လီၤတုၤဖဲသ့ၣ်ခီၣ်ထံးဘျီဒီး ဖျီ ဖိဒိၣ် ဒီးနပၢၤသ့ၣ်ခံရၤနတကိးလၢန့ၣ်ခံဂၤမး ပှၤတကွီၤလၢန့ၣ်ခံဂၤဒီး တယာ်တဘၣ်ဘၣ်နၤ တၢ်တဲအီၤဖါတံၢ်, ကွၢ်တၢ်လဲၤလီၤထွံတၢ်ဒီးကပျးကယၤဖဲ ကၠီၤသူကၠီၤဝါန့ၣ် တယာ်က့ၤတဘၣ်လီၤဒီး, အဃိန့ၣ် ဒ်လဲၣ်ဒ်လဲၣ်ဂ့ၤဒီး ဘၣ်ထီၣ်လၢသ့ၣ်ခံန့ၣ် တထီၣ်ဒီးမၤဘၣ်တၢ်တဲအီၤ. မ့ၢ်န့ၣ်ဘၣ်ဒိဘၣ်ထံးဂုၤဂၤအိၣ်မံၤမံၤယါ, ဘၣ်ဒိဘၣ်ထံးဒုး ဘၣ်ဒိဘၣ်ထံးဒုးအဂုၤအဂၤတအိၣ်ဘၣ်နၤ, တမ့ၢ်ဒ်လဲၣ်ဒ်လဲၣ်ဂ့ၤဒီး သးတကိးခံဂၤန့ၣ်ဒုး လဲၤလီၤထွံဖဲလဲၣ် လဲၤလီၤထွံဖျီၣ်သ့ၣ်ညါဘၣ်, တမ့ၢ်လၢဝဲတဂၤန့ၣ်ဒ်န့ၣ် ဖဲသးဟဲလီၤထွံန့ၣ် တၢ်တဲအီၤဖါတံၢ်, သးဟဲလီၤထွံန့ၣ် တၢ်နီၤလီၤယၤလီၤန့ၣ် ကွၢ်လီၤက့ၤသးတချုးယဲၢ်, သးဟဲလီၤထွံန့ၣ် တယံာ်ယံာ်ဘၣ်, ဟဲလီၤတုၤဖဲဒီး ပျဲဘၣ်ဒီးလၢသ့ၣ်ဒ့တဒ့န့ၣ်ဖဲန့ၣ် ပှၤဖီၣ်ချုးညါကၠွး ဖီၣ်ချုးညါကၠွးန့ၣ် ထီၣ်ဝးမွၤနၤ ဂုာ်ကျဲးစၢးတၢ်ထံလီၤဃူဆူၣ်ဒီးယဲၢ်နၤ, ထီၣ်ထီၣ်ထီၣ်တုၤလၢထီၣ်ဝးမွၤန့ၣ်ဒီး ထီၣ်ဝဲဖဲသ့ၣ်ဒ့လိၤန့ၣ်, တချုးထီၣ်သ့ၣ်ဒ့လိၤဘၣ်ဒီး သးတကိးန့ၣ် ဟဲလီၤထွံတဘူးတယံၤဒီးသးယဲၢ်လီၤ, တၢ်မ့ၢ်တနီၤကွၢ်သးယဲၢ်ဘၣ်, တဂ့ၤန့ၣ်ဘၣ်နီၤ ဝဲၢ်ဝါဝဲၢ်ဝါ မၤနီၣ်ခိၣ်တထံၣ်လီၤလၢထံကျါတထံၣ်ယဲၢ်န့ၣ်, ဒီးမုၢ်နၤတၢ်ခံးကွၢ်ဝဲတထံၣ်သးယဲၢ်ဘၣ်ဘၣ်ဒီး, အဝဲလီၤတၢ်န့ၣ် တၢ်တဲနီၢ်ကီၢ်န့ၣ် လီၤတယံၤဒီးသးယဲၢ်ဘၣ်, အဝဲလီၤဖဲသးဆၢလာ်တကုာ်လၢသးကွၢ်လီၤဖျါယဲၢ် ဒီးအဝဲပျဲဝဲဒၣ်သ့ၣ်ဂံၢ်ဖဲန့ၣ် တဘိချုးဒီးကထီၣ်ဝးမွၤဖဲန့ၣ်န့ၣ် ပှၤကစၢ်န့ၣ် က့ၤအံၣ်အံၣ်ကအိးဘၣ်ဒီးကဘၣ်ဒိတကၠိကၠိဒီး တယာ်တဘၣ်ဘၣ်နၤ, တဘျီန့ၣ် သးနာ်က့သ့ၣ်သးဂုာ်ကျဲးစၢးယလီၤ ဒီးတၢ်လီၤဘှံးလီၤတီၤပပပပ ဒီးဘၣ်ကၠီဘၣ်သဲတၢ်ဂိၢ်ဒီတဂၤခဲအံၤတကျဲၤ တၢ်တဲအီၤဖါတံၢ်, ဒီးဆိကမိၣ်သးဒီး ဆ့ၣ်နီၤအိၣ်ဘူးအိၣ်သါဖဲတပျၢ်ဖိဒီး ယကလဲၤလီၤလၢအအိၣ်ယလီၤနၤ, ဒီးအီၤနာ်က့သ့ၣ် တၢ်တဲဟဲက့ၤထီၣ်န့ၣ် ကအံၣ်ကအိးဆ့ၣ်နီၤဖဲသ့ၣ်ခီၣ်ထံးန့ၣ် ကအုညါဟု ဟုနၤ, ယကွၢ်ဃီယကကိးန့ၣ်ဒီး ဆိကမိၣ်သးယကကိးကၠိဃီဒီး တကိးကၠိဃီဘၣ်ဒီး သးတကိးန့ၣ် ဘၣ်လၢအဝဲဆ့ၣ်နီၤကွၢ် အဝဲဆဲးကွၢ်အကျိ ဆဲးကွၢ်ထၢၣ်ဖိမီၤဖိ တယာ်တဘၣ်ဘၣ်. ဖဲန့ၣ်သတူၢ်လီၤန့ၣ် ဘီသိၣ်ဖးဒိၣ်တဒုန့ၣ် မ့ၢ်အိၣ်ဒီးဖဲလဲၣ်သ့ၣ်ညါဘၣ် ဟဲတကိးပှီၤဝဲသးတကိးန့ၣ် တဒီးပှၤတၢ်ကိးပသူနၤ, ပှၤမ့မ့ၢ်လၢသးဒ်သးပျံၤတပှၢ်တၢၢ်န့ၣ် မၤတၢ်က့ၤတဘၣ်တၢၢ်ပိာ်လၢ တၢ်တဲအီၤဖါတံၢ်, တဘျီန့ၣ် တၢ်တဲယဘၣ်အိၣ်ခူသူၣ်ဝဲဖဲသ့ၣ်ဒ့က့ၤန့ၣ် က့ၤကလးဒီးတၢ်လီၢ်န့ၣ် တၢ်လီၢ်တီၢ်ဒီးယနၤဧၢ, ဘၣ်ဃးလၢသ့ၣ်လၣ်ဝၣ်လၣ်ဒီးသ့ၣ်ဒ့မနုၤဒ့, ပှၤယကွၢ်ကၠိဃီန့ၣ် ယပျံၤက့ၤ, ယမၤတၢ်တဘၣ်မၤတပိာ်တဘျီန့ၣ် ဘီသိၣ်တဒုန့ၣ် တၢ်တဲကွၢ်ကိးပှၤထီၣ်လၢအကလုၢ်ဖးဒိၣ်န့ၣ် တၢ်တဲဝဲဒၣ်, ကၠီဝဲသးတကိးန့ၣ် ထီၣ်ဝဲဒၣ်ဖဲလၢပှၢ်ပူၤန့ၣ် တၢ်တဲအီၤဖါတံၢ်, အဃိန့ၣ် သးစံၣ်လီၤက့ၤတဘူၣ်လၢ ဆိကမိၣ်သးန့ၣ် ကအိၣ်ခိးက့ၤဘၣ်တုၤလၢမုၢ်ဝါထီၣ်မးဒီး မ့ၢ်ဘၣ်စံၣ်လီၤဒီးစံၣ်လီၤဆိကမိၣ်သး တမ့ၢ်ခိးဒီးတၢ်အံၤ ကတ့တၢ်ဒီး 1 နၣ်ရံၣ်ဒီး 1 နၣ်ရံၣ်ဘျဲၣ်ဘျဲၣ်ဒီး နသုခံဂၤသုဟဲက့ၤပာ်အၢၣ်လီၤယလီၤညါတၢ်တၢ်, ပှၤတၢ်န့ၣ်ဒုး ဘီသိၣ်တဒုန့ၣ်ဒုး က့ၤယီၤတၢ်လၢပှၢ်ပူၤဒုး တၢ်တဲအီၤဖါတံၢ်, မၤက့ၤယလီၤ ဘီသိၣ်ဒုန့ၣ်, ဘီသိၣ်ဒုန့ၣ် မၤဒီးလၢခံတမီၤတီၢ်ဒီးတံၤတဲ, တၢ်မ့ၢ်ကၢ်န့ၣ် တကိးလၢဝဲတဂၤမး သးတကိးလၢဝဲတဂၤန့ၣ်ဒုး တယာ်တဘၣ်ဘၣ်နၤ, မ့ၢ်အိၣ်ဧါတအိၣ်ဧါဒုး တယာ်တဘၣ်နၤ, တၢ်မ့ၢ်ကၢ်ဒုး တချုးလၢထံလီၤဆူထံလီၤဟဲလီၤဒံးဘၣ်န့ၣ်, သးထံၣ်န့ၣ် သးတကိးန့ၣ် ထံလီၤဆူအီၤန့ၣ် ဘၣ်အီၤဆိဆိကတၢၢ်လီၤ, လီၤထွံန့ၣ်ဘၣ်နီၤ လီၤထွံလၢတၢ်ပၢလၢ်လၢန့ၣ်တကုာ်ဧါဒီး, နကဘၣ်က့ၤလီၤဃီၤလံနီၤ, ဒီးသုထီၣ်သုတတိၤယၤတၢ်တဲအီၤ တိၤဘၣ်တၢ်တဲအီၤဖိဒိၣ်, မ့ၢ်န့ၣ်နမ့ၢ်တတိၤဘၣ်ဒီး ဘၣ်သ့ၣ်သ့ၣ်ဒုးကလီၤထွံဖးထီဘၣ်ဖုးဧါ တဲတဘၣ်ဘၣ်. ပှၤနၤတဘျီန့ၣ် တံၤလိၣ်လၢ်န့ၣ် တၢ်တဲအီၤကဲမ့ၢ်န့ၣ်ဒ်လဲၣ်ဒ်လဲၣ်ဒီး ကဘၣ်က့ၤလီၤဃီၤဒီးလီၤနၤဧၢ, ခဲခါဒ်မ့ၢ်အသံအမူဒ်တဲတဘၣ်ဘၣ်, တမ့ၢ်ဘၣ်ဖိဒိၣ်, ထံကျိတဘိအံၤန့ၣ် အက့ၤလီၤတၢ်န့ၣ် ဘူးထီၣ်ဘူးလီၤလၢနသဝီခံလီၤလၢန့ၣ် နကပၤမ့ၢ်ဧါ တၢ်တဲအီၤတံၤတဲ ထံကျိတဘိဒီးအက့ၤလီၤဒီးဘူးထီၣ်ဘူးလီၤလၢန့ၣ်, တၢ်မၤဘူးဒိၣ်ဘူးလီၤ တၢ်မၤတမ့ၢ်လၢဘူးတီတီဖဲတဝီဃၢၤယဲန့ၣ်တမ့ၢ်ယဘၣ်, တၢ်မၤက့ၤလီၤလၢသဝီခံလီၤဖဲန့ၣ်တကပၤန့ၣ် အဝဲက့ၤက့ၤကျီၤတၢ်လၢပှၢ်ပူၤန့ၣ် ပှၢ်ယီၤပူၤန့ၣ် က့ၤဒီးလၢန့ၣ်ပၤအီၤ တၢ်တဲအီၤ ဒီးညါန့ၣ်ကဲဖိဒိၣ်, အတမံၤမံၤတမံၤမံၤဒီးမၤယလီၤတံၤတဲ, ဒ်လဲၣ်ဒ်လဲၣ်ဂ့ၤန့ၣ် ပကလဲၤလီၤဃီၤစဘၣ်ဒံး, ပကလဲၤလီၤဃီၤန့ၣ် ပမ့ၢ်တတိၤဒၣ်နတကိးခွါန့ၣ် ပက့ၤလီၤမုၢ်မ့ၢ်ဝါထီၣ်ဒီး ပကက့ၤလီၤဆိဘၣ်လၢဒူပူၤသဝီပူၤ, က့ၤလီၤတုၤဖဲဒူပူၤသဝီပူၤဒီး ပကတဲကျၢၤက့ၤ ဘၣ်ဃးလၢသဝီသးပှၢ်လၢ ပှၤဟဲပၠးပခံန့ၣ် အတၢ်သံတဂၤလံ, ပကက့ၤကတဲာ်ကတီၤထီၣ်သးတပဲာ်ဒီးပကလူၤအီၤ, ဒ်လဲၣ်ဒ်လဲၣ်ဂ့ၤန့ၣ်နဟါ တဘျီန့ၣ် တၢ်တွဲအဝဲသ့ၣ်သ့ၣ်ခံဂၤသၢဂၤန့ၣ် ထွဲဒီးခီၣ်န့ၣ် ဟဲက့ၤလီၤဃီၤဝဲထံကျိကၢၢ်နံၤန့ၣ်, ဟဲက့ၤလီၤဃီၤဒီးဟဲက့ၤလီၤဃီၤ, ဟဲက့ၤလီၤဃီၤဒီးဟဲက့ၤလီၤဃီၤန့ၣ်, ဟဲက့ၤ, ဟဲက့ၤ ဟဲက့ၤ ပှၤတၢ်တွဲန့ၣ် လၢတၢ်ဘၢၣ်စၢၤန့ၣ် မုၢ်ဝါထီၣ်လံ, မုၢ်ဝါထီၣ်ပံလ့ၤ, ပံလ့ၤ ပံလ့ၤဖဲန့ၣ် ဆီမံၤအိၣ်အိၣ်ဒီးမနၤအိၣ်အိၣ်လီၤလံ ဆီမံၤအိၣ်အိၣ်လီၤန့ၣ် တၢ်တွဲဟဲက့ၤလီၤ ဟဲက့ၤလီၤတုၤလီၤဖဲထံကျိကၢၢ်နံၤဒီးဖဲလီၤဒီး ပှၤနၤ တၢ်တွဲဒၣ်မုၢ်ဝါထီၣ်တုၤယလီၤနၤ, မုၢ်ဝါထီၣ်တုၤဘျီဒီး ပှၤနၤ မ့ၢ်ဘၣ်ဃးလၢဖးထီတၢ်တၢ်ကဲဖါတံၢ်, ဟဲက့ၤလီၤတုၤဖဲထံကျိကၢၢ်နံၤဖဲတကပၤဒီး တတိၢ်တိၢ်ဒံးပှၤတလဲၣ်န့ၣ်တဂၤဒံးဒီး တၢ်ဘၣ်က့ၤလီၤဆိဘၣ်စၢၤလၢဒူပူၤသဝီပူၤဟါဒၣ်ဟါဖါတံၢ်, က က့ၤတဲကျၢၤဆိတဝီသးပှၢ်, ဆိကမိၣ်သးခီၣ်ထံးခီၣ်ဘိဒီး ကက့ၤဆိဘၣ်စၢၤ, တၢ်မၤဟဲက့ၤလီၤတုၤလၢဘျီဒီး နတကိးလၢန့ၣ်တဂၤဒီး အဒိမ့ၢ်တသံဒံးဘၣ်ဒီး မ့ၢ်အိၣ်ခိးဘၣ်တၢ်မၤစၢၤဒံးဘၣ်ဒီး ဘၣ်ယံာ်ယံာ်န့ၣ်တသ့ဘၣ် တၢ်တဲအီၤဖိဒိၣ်, ပကလဲၤလီၤစၢ်ကွၢ်နီတကုာ်ဒီး, ဒ်လဲၣ်ဒ်လဲၣ်မးဒီး တၢ်အိၣ်သးဒီး ပကတဲတီၤလၢခံတမီၤတီၢ်ဒီး, တဲကတၢၢ်န့ၣ်ဒီး တံၤလိၣ်လၢ်မ့ၢ်ဝံၤဒီးဝံၤညါလီၤ, တံၤလိၣ်လၢ်န့ၣ် ထွဲထီၣ်ခီၣ်ဒီးဖျိဒီးဆူညါနၤ, ပှၢ်လဲၤလီၤဃီၤန့ၣ် တၢ်ထံကျိန့ၣ် တၢ်က့ၤက့ၤနၢၣ်န့ၣ် က့ၤတၢ်လၢပှၢ်ယီၤပူၤလၢန့ၣ် တကပၤနၤဧၢ, တဘျီန့ၣ်လွဲ လွဲလွဲတပျၢ်ဖိန့ၣ် တၢ်တဲပှၢ် ပှၤအိၣ်လၢသ့ၣ်ခံအကလုၢ်သီၣ်နၤဧၢ, ဝ့ခွါ, ဝ့ခွါဒံး, လၢအံၤ လၢအံၤ လၢအံၤဒ်, တဘျီန့ၣ် ပှၤကွၢ်တၢ်လၢသ့ၣ်ခံန့ၣ် ပှၤဘၣ်ဝဲတကိးခွါတဂၤန့ၣ်နၤဧၢ, ဖဲလီၤထွံဖးထီတဂၤန့ၣ်, ပှၤကၠိဖိန့ၣ် ဟဲက့ၤလီၤကရီကဒါလၢသ့ၣ်ခံန့ၣ် ဃိးဃာ်ဃိးဃာ်ဃိးဃာ် ဝဲတၢ်တၢ်ဖီလီၤဖါတံၢ် ဖိဒိၣ် ဝါ, တဘျီဒီးတံၤလိၣ်လၢ်တၢ်ဖျီဖိဒိၣ်နတၢ်န့ၣ်, ဝဲနတၢ်န့ၣ် ဟဲလီၤထွံတဘိမးနၤ, ဝါ, ဟဲလီၤထွံတဘိဘၣ်နၤတၢ်တဲအီၤ, လၢတသံဘၣ်အိၣ်တီၢ်က့ၤလီၤနၤဧၢ, ဒီးထံကျိပျုၤထံကျိစှၢၤတဘိအံၤ မ့ၢ်ဒိၣ်လီၤန့ၣ် ကပျးကယၤယဲန့ၣ်, ဟးလူၤဝၣ်က့ၤတၢ်တဘၣ်လၢၤဒီး ဟဲလီၤဖးထီလၢ ပပပပ တၢ်ဘူၣ်ဂ့ၤတလီၤ တၢ်ဘူၣ်မ့ၢ်တဂ့ၤဘၣ်သံဒီး တၢ်တဲအီၤဖါတံၢ်, ဒီးဘျီဒၣ်အံၤ, နသုဟဲက့ၤဒၣ်သၢဂၤလၢ်လၢဝဲတဂၤမး တဘျီဖးထီတၢ်တဲအီၤလၢဝဲတဂၤန့ၣ်ဒုး, တယာ်တဘၣ်ဘၣ်နၤ, တၢ်မၤဒီး, လၢန့ၣ်, ဘီသိၣ်ကလုၢ်သီၣ်မနၤကိးဖဲန့ၣ်တထံၣ်န့ၣ်ဒုး, အဃိန့ၣ်ဒုး ဘီသိၣ်ကၠီၤလံနၤ, ဟါ, မ့ၢ်အီၤ, မ့ၢ်န့ၣ်တဲတယီၤ သးထံၣ်ပှၤကညီတချုးဖဲမုၢ်ဝါထီၣ်ဘၣ်တဂၤန့ၣ် ဘၣ်ဒီးသးတကိးခွါန့ၣ်ဟါ တံၤလိၣ်လၢ်န့ၣ် ကွၢ်လၢ်တၢ်ကလံၤကျါ ပျဲတၢ်တဲအီၤဖိဒိၣ်, နထံၣ်မနုၤလဲၣ်ဒ်လဲၣ်, တၢ်ဂ့ၢ်တၢ်ကျိၤန့ၣ် ကဲကဲတၢ်တဲအီၤဖါတံၢ်, ဖဲမနၤကိးဖဲပလီၤထွံန့ၣ် တၢ်သးဟဲလီၤထွံသးဟးလူၤဝၣ်တၢ်တဘၣ်တိၢ်ပူၤနီတမံၤ အိၣ်တီတီထံကျိခၢၣ်သးဒီး, ပှၤလီၤထွံ, လီၤထွံလီၤထွံန့ၣ် တၢ်တဲဟဲလီၤဟဲလီၤ မ့ၢ်တဲလၢဖုၣ်န့ၣ် ဟဲလီၤတုၤဖဲန့ၣ် လူၤဝၣ်တၢ်ချုးညါလီၤနၤ, တုၤလၢချုးန့ၣ် တၢ်တဲဒီးသးဖီထီၣ်ဝဲသ့ၣ်ဒ့ဝၣ်ဒ့န့ၣ် သးဟဲက့ၤထီၣ်ကရီမနၤကရီန့ၣ် ဒီးတၢ်ဂိၢ်တၢ်ချံၣ်ဒီးသးတဂၤန့ၣ် မ့ၢ်ဘၣ်တဲတၢ်ကတိၤလၢာ်ဒီး မဲာ်ဆှးဟီၣ်ကၠီဘၣ်, သးပျံၤမးတၢ်ယဲၢ်နၤ တၢ်တဲအီၤဖါတံၢ်, တၢ်လၢမုၢ်နၤတၢ်ခံးဒီးမုၢ်ခိၣ်စူၤမုၢ်ခိၣ်အုၣ် ဒီးတမူတအိၣ်တကိးတအိၣ်ယဲၢ်ဒီး ပပပ တမ့ၢ်လၢမိၤဆိဖးဒိၣ်မိၤဆိလီၢ်လံၤယဲၢ်ဘၣ်. အဃိန့ၣ် ယထီၣ်ကရီဝဲလၢသ့ၣ်ခံဝၣ်ခံန့ၣ်, ထီၣ်ကရီလၢသ့ၣ်ခံဝၣ်ခံဝံၤန့ၣ် ယအိၣ်ခိးတၢ်ယဲၢ်, ယအိၣ်ခိးဒီးယဒွးလၢအမုၢ်ဝါထီၣ်မ့ၢ်တုၤဝဲ မ့ၢ်တဟဲဃုသးနီတဂၤဘၣ်ဒီး သးကစံၣ်လီၤဒီးသးကက့ၤညါလၢဒူလၢတဝီဆိဘၣ်ယဲၢ်လီၤ ကက့ၤတဲကျၢၤပှၤညီ တၢ်မ့ၢ်ကၢ်ဒီးအိၣ်ခိး အိၣ်ခိး အိၣ်ခိး ဘူးထီၣ်ဘူးလီၤဖဲမုၢ်ကဝါထီၣ်ဖဲန့ၣ် 4 နၣ်ရံၣ်ဘျဲၣ်ဘျဲၣ် 5 နၣ်ရံၣ်န့ၣ်, နၢ်ဟူလၢဘီသိၣ်န့ၣ် ဟဲက့ၤကညီၤတၢ် တၢ်တဲအီၤဖါတံၢ်, ဟဲက့ၤန့ၣ် တမ့ၢ်လၢဟဲက့ၤယံာ်ယံာ်ဘၣ်, ဟဲက့ၤဒၣ်ဖဲသးအံၤ သ့ၣ်တခိၣ်အံၤအခီၣ်ထံးလီၤန့ၣ် နကွၢ်လီၤအခီၣ်လီၢ်ဒ်န့ၣ်, နဲၣ်လီၤန့ၣ် အကွၢ်လီၤအုးနီၤ အခီၣ်လီၢ်ဖျါကရၢလီၤဒီး တၢ်သွံၣ်တၢ်သွဲ အတၢ်ဟဲက့ၤကၠီၤဝဲပှၤတဂၤန့ၣ် တၢ်မၤလၢမုၢ်နၤတၢ်ခံးကၠီၤသူကၠီၤဝါသးတဲာ်တဘၣ်ဘၣ် ဟဲက့ၤအ့ၣ်ကၠီၤဝဲဒၣ်န့ၣ်, အက့ၤဝဲဒၣ်ဖဲလီၤ. မ့မ့ၢ်လၢသးဒ်သးမၤသီၣ်မၤသဲကလုၢ်တဘူၣ်ဘၣ် သးဘၣ်သးလၢကနၢ်ဟူဒီး မ့ၢ်သ့ၣ်ညါသးအိၣ်ဒီးဖဲဒုး သးတၢ်ဖံးတၢ်မၤန့ၣ်ကအါထီၣ်, လၢတၢ်ဂ့ၢ်ဒ်န့ၣ်အဃိဒီး ယဆိကမိၣ်သးဒီး ယဘၣ်အိၣ်ဝဲဖဲကစုကစု ကဘၣ်အိၣ်ခိးဝဲနသုခိၣ်န့ၣ်, တုၤလၢမုၢ်ဝါထီၣ်ဒီးသုဟဲထံၣ်ဧါလီၤ တၢ်တဲအီၤ တဘျီန့ၣ် တၢ်တဲဝဲတံၤလိၣ်လၢ်န့ၣ် ဆိကမိၣ်ထီၣ်တၢ်ဃဲ ဃဲဃဲ, တၢ်မၤဝဲဒ်တညီဘၣ်နၤဧၢ တၢ်တဲအီၤဖိဒိၣ်, ဘၣ်မနုၤဃိလဲၣ် ဘီသိၣ်ဝံနါဒ်တံၤလီၤခီဖျိဘၣ်ဒီး တဘျုးဒုညါယဲ, တၢ်တဒုလီၤဂာ်မးလၢအခိၣ်နူာ်လဲၣ်တကၠိၢ်ဒီးယဲနၤ, ဘၣ်မနုၤဃိလဲၣ် ဘီသိၣ်တဒုန့ၣ် အခီၣ်လီၢ်န့ၣ်လီၤမၢ်န့ၣ်, အံၤန့ၣ်ဟဲက့ၤမၤဖျါထီၣ်ဒီးဖဲတတီၤဒု ကဒီးဘၣ်ဒီး ကအဲၣ်ဒိးမၢပလူၤဒီးဟီ တဲတဘၣ်ဘၣ်, ခံမံၤတမံၤန့ၣ် ဘီသိၣ်တဒုန့ၣ် မ့ၢ်ကဒီးကအဲၣ်ပှၤတကၠိၢ်ကၠိၢ်ဃီဧါ, ဘၣ်မနုၤဃိလဲၣ် တၢ်တနွံညါအံၤန့ၣ် တၢ်တတီၤညါန့ၣ် အီၣ်ပှၤကညီလၢာ်လွံၢ်ဂၤလံ, ဖဲမဟါကီးန့ၣ်တဂၤ, ဒီးလၢန့ၣ်တဂၤ, ဒီးခဲလၢာ်ခဲဆ့န့ၣ် အိၣ်ဒၣ်လွံၢ်ဂၤလံ. အံၤဒီးဘီသိၣ်န့ၣ် မ့မ့ၢ်ဒ်သိးလၢဘီသိၣ်မုၢ်ဆ့ၣ်မုၢ်ဂီၤ ဘီသိၣ်ဝံနါတနီၤနီၤဒီး မ့ၢ်န့ၢ်ပှၤကညီတဂၤန့ၣ် အဝဲသ့ၣ်သ့ၣ်န့ၣ် အီၣ်ဝဲမ့ၢ်လၢမးဒီး ကလူၤဃုအီၣ်က့ၤအဆါလၢကါဃၢၤ တၢ်မၤမ့ၢ်ဘၣ်ဃးလၢဖါတံၢ်တဂၤ တၢ်ဆိကမိၣ်မ့ၢ်တကမၣ်ဘၣ်ဒီး တၢ်ဂ့ၢ်တၢ်ကျိၤဝဲန့ၣ် ကဘၣ်ဘၣ်ထွဲဃါဒီး တၢ်ဂုၤတၢ်ဂၤတမံၤမံၤနၤ, တမ့ၢ်လၢဘီသိၣ်ဝံနါတဒုဒီးဟဲလီၤဘၣ်လၢပှၤဒူပှၤတဝၢ်ဘၣ်ဆၢဘၣ်တီၤဒီးတမ့ၢ်ဘၣ်, မ့ၢ်ပှၤမၤကမူၤမၤကမၣ်တၢ်လၢအဂုၤအဂၤကအိၣ်တကၠိၢ်ကၠိၢ်ဧါ, အဃိန့ၣ် သးတဲလီၤတံၢ်တဘၣ်ဘၣ် တၢ်တဲအီၤဖိဒိၣ် တဲကတၢၢ်လီၤဒီးဖါဆီမံၤကနၣ်နၤကဲ တၢ်တဲအီၤဖါတံၢ်, မ့မ့ၢ်ဒ်န့ၣ်န့ၣ် ကနၣ်ဒီးနတဲပိစါဒီး ဘီသိၣ်ဝံနါဒီး သးဟးပၠးနခံဒုတိဝဲတဘျုးဒုညါယဲ ဒီးနတဲအသိးန့ၣ် တၢ်မၤတၢ်ဒုန့ၣ် လီၤဃာ်လၢအတၢ်ခိၣ်နူာ်လဲၣ် အတၢ်အိၣ်ဒီးတၢ်ကူၣ်တၢ်ဖးတကၠိၢ်ကၠိၢ်, အဃိန့ၣ်ဒီး မ့ၢ်ကဒီးကအဲၣ်ဝဲဝဲ မၤဖျါကဒီးအခီၣ်လီၢ်ယဲအံၤ, ကဲ မ့ၢ်ပကဘၣ်လူၤခါခါအံၤ တၢ်တဲအီၤဖါတံၢ် အဝဲကနၣ်အီၤဃဲးဃဲး မ့ၢ်ဘၣ်ဃးလၢဖးထီန့ၣ်တနၤဘၣ်နၤ မ့ၢ်ဘၣ်တၢ်တဲအီၤဖါတံၢ် ဘီသိၣ်ဒီးဘီသိၣ်ဒီး ဝံနါဘျဲၣ်ဝံနါန့ၣ် အိၣ်ဒီးတၢ်ကူၣ်တၢ်ဖးဒီးအခိၣ်နူာ်ဂ့ၤ ဒိးန့ၢ်ပှၤကူပှၤကညီဒီး မ့ၢ်ဝဲလဲၣ်နၤဧၢ တၢ်ခါန့ၣ် တလီၤနၤနီတစဲးလဲၣ်နၤ. မ့ၢ်ဘၣ်ဃးလၢတံၤလိလၢ်တၢ်တဲအီၤ တၢ်ခါန့ၣ် နၤဂ့ၤတနၤဂ့ၤန့ၣ် ပမၢန့ၢ်ဆူၣ်လိာ်သးတသ့ဘၣ်ဒ်တဲ. နမ့ၢ်နာ်လၢတမ့ၢ်ဘၣ်ဒီး တမ့ၢ်ဘၣ်န့ၣ် တၢ်မ့ၢ်ဝဲဖါတံၢ်နာ်လၢဖါတံၢ်န့ၣ် တၢ်ဆိကမိၣ်န့ၣ် တကမၣ်ဘၣ်မး. အမ့ၢ်ဖါတံၢ်ကဲဒၣ်မိၤဆိန့ၣ် အနံၣ်ပှဲၤအံၤအလါပှဲၤန့ၣ် တၢ်ဆိကမိၣ်ညါန့ၣ် တတပျၢ်ကကြီဘၣ်တၢ်တဲ. ကဲ တမံၤမံၤတမံၤမံၤအံၤန့ၣ် မၤယလီၤတၢ်တဲအီၤဖိဒိၣ်အံၤ. ပှၤနတဲကတၢၢ်န့ၣ် မ့ၢ်ဘၣ်ဃးလၢအတကိးခွါတဂၤန့ၣ် ပှၤတၢ်တဲအီၤဖါတံၢ် မ့ၢ်မၤယဲဝံၤလီၤ. ခါအံၤဒုးမုၢ်ဝါထီၣ်တုၤလံတလိၣ်လူၤပျံၤဘီသိၣ်တဒုဒံးဘၣ်. ပကက့ၤဆၢဝဲကလၢဒူပူၤတဝီပူၤဒီး ပကက့ၤတဲကျၢၤက့ၤတဝီသးပှၢ်လၢ ပပှၤန့ၣ်သံအါထီၣ်ကဒီးတဂၤလံ. ပအိၣ်ထီၣ်က့ၤလွံၢ်ဂၤလီၤ. ဝံၤမးဒီး ပက့ၤကတဲာ်ကတီၤသးမ့ၢ်ဝံၤမးဒီး မ့ၢ်ဘၣ်ဟဲတပဲာ်ဒီး ပကဟဲလီၤယၤတၢ်တဲအီၤ. ပှၤ မ့ၢ်ဘၣ်ဃးလၢဖးထီန့ၣ် ကနၣ်ထီၣ်ဝဲဘၣ်အံၤနၤ တၢ်မၤဒုးတအဲၣ်ဒိးတဲဆူးတဲဆါတၢ်နီတမံၤဒံးဘၣ်. အခါန့ၣ် ကနၣ်ထီၣ်လၢဘီသိၣ်ဝံနါတဒုန့ၣ် အတၢ်အိၣ်ဒီးတၢ်ကူၣ်တၢ်ဖးခိၣ်နူာ်လဲၣ်ဒိးန့ၢ်ပှၤကညီလီၤဒ်န့ၣ် အီၤန့ၣ်တၢ်ပျံၤတၢ်ဖုးထီၣ်ယလီၤ. တဘျီန့ၣ် မ့ၢ်ဘၣ်ဃးလၢတံၤလိလၢ်န့ၣ် ကွၢ်ကဲတၢ်တဲအီၤဖိဒိၣ် မ့မ့ၢ်လၢဖါတံၢ်ဂီၢ်တဂၤဒီး ဖါတံၢ်ဒုးတအဲၣ်ဒိးမၤအါထီၣ်တၢ်ဆၢကတီၢ်မၤယံာ်ထီၣ်တၢ်ဆၢကတီၢ်ဘၣ်. တၢ်မုၢ်ကၢ်န့ၣ် သုခံဂၤဒီး နသုမ့ၢ်ဘၣ်သးက့ၤဆိဒီး က့ၤဆိဘၣ်ဒ်တဲ သုမ့ၢ်ပျံၤန့ၣ် က့ၤလၢတုၤလၢဒူပူၤတဝီပူၤန့ၣ် က့ၤတဲတဝီသးပှၢ်လၢတၢ်ဂ့ၢ်တၢ်ကျိၤလၢ ခဲလၢာ်ခဲဆ့ကဲထီၣ်သးန့ၣ်နဟါ. အဃိန့ၣ် မ့ၢ်ဘၣ်ဃးလၢဘီသိၣ်တဒုန့ၣ် သးဒီးသးဖိဒိၣ်ခံဂၤန့ၣ် ပကဟံးမူဒါတဝဲဘၣ်နီတမံၤဘၣ် ပကလူၤန့ၢ်သုတုၤလၢအချၢလီၤ တၢ်တဲအီၤ. ပှၤဝဲတဲယဲန့ၣ်ဝံၤလီၤဒီး ဖးထီဒီးတကိးခံဂၤန့ၣ် ကွၢ်သးမဲာ်သၣ်ကျံးကျါကျံးကျါ ဆိလီၤခိၣ်မဲာ်ဆှးယဲနၤ. ခံဂၤန့ၣ် ဆိကမိၣ်ထီၣ်ဝဲတၢ်လၢသး ကနဲတံၤလိလၢ်န့ၣ် တမ့ၢ်အိၣ်ဒၣ်တဝီတဖျၢၣ်ဃီဒီးပှၤဘၣ်. အိၣ်ဒၣ်လၢတဝီဃၣ်ဃၢၤ တဝီသးပှၢ်န့ၣ်ဒီး ဃ့ဝဲတၢ်မၤစၢၤန့ၣ် အဝဲဟ့ၣ်လီၤသးသပှၢ်ကတၢၢ်အံၤလီၤ. အံၤဒ်ပခံဂၤအံၤ ပမ့ၢ်က့ၤဘၣ်လၢဒူပူၤလၢသဝီပူၤ ပဟဲက့ၤက့ၤခံဂၤလီၤ. ပကဲဒၣ်ပှၤကညီတဒူၣ်လၢပအိၣ်ဒၣ်ဖဲသဝီတဖျၢၣ်အံၤအပူၤလီၤ. တမ့ၢ်ပှၤကညီဒူဖိတဝီဖိမးလ့ၣ်မးခံဂၤမးဟ့ၣ်လီၤသးသပှၢ်ကတၢၢ်. ပက့ၤမ့ၢ်တုၤဒ်ပကပာ်မဲာ်သၣ်ယဲလဲၣ် မဲာ်ဆှးဟီၣ်ကၢလၢာ်သၢ တၢ်ပှၤကဒုၣ်ဒွဲၣ်ပှၤကစံးအၢ ပှၤကတဲဒီးလၢ နကဲဒၣ်ပှၤဒူဖိတဝီဖိ နအိၣ်ဖျဲၣ်နဟဲက့ၤပူၤဖျဲးက့ၤနသုခံဂၤဒီးသုပျၢ်လိာ်က့ၤပှၤတမှံၤဒ်အံၤဒ်နုၤ ပှၤခံဂၤန့ၣ်ဘၣ်နီၢ်ကနၣ်တလိၤညါဘၣ်နၤ. ကဲ ဖးထီန့ၣ်ကွၢ်နီၣ် ကဲတၢ်တဲအီၤခွါ တမံၤမံၤမ့မ့ၢ်နမ့ၢ်ဘၣ်သးက့ၤဒီး နက့ၤဆိပာ်နတဂၤန့ၣ်နဟါ က့ၤတဲကျၢၤတဝီသးပှၢ်န့ၣ် မ့မ့ၢ်လၢသးဒုးသးကပျးဝဲဒၣ် ဖါတံၢ်ဒီးသးတကိးခွါလၢခံလီၤ ကလူၤဘီသိၣ်ဒုးတုၤလၢအချၢလီၤနၤ. တဘျီန့ၣ်တံၤလိလၢ်န့ၣ်နံၤလီၤကမူမူ လၢန့ၣ်တဂၤဒီး အကနၣ်ဃာ်ဝဲလိၤညီလၢၤဝဲလၢနၤ က့ၤကဒီးတဂၤဒီး ကကုဒီးပှၤကတဲဆူးတဲဆါဒီး အခွါ တမံၤမံၤမ့မ့ၢ်န့ၣ်မ့ၢ်န့ၣ် တံၤ ဒ်သိးနတဲန့ၣ်ဝံၤလီၤ က့ၤညီနီတဂၤလၢၤဘၣ်ဧါ ဒ်လဲၣ်ဒ်လဲၣ်ဒီး ပကလူၤဖးထီညါဘီသိၣ်ဒ်ဒ် ချၢချၢတချၢချၢသ့ၣ်ညါဘၣ်တၢ်တဲအီၤ တံၤလိလၢ်နံၤနီၢ်ကမူကမူကဘၣ်မ့ၢ်ဝဲယဲန့ၣ် တၢ်တဲအီၤပိာ်ခွါဒီး ကဲဘၣ်ဆၣ်သနာ်က့န့ၣ် တၢ်ဂ့ၢ်လၢအရ့ဒိၣ်ဒီးခါခါဒီးကျိဖိဝၣ်ဖိလီၤ. သုကျိဖိသုဝၣ် သုတၢ်ဖိတၢ်လံၤန့ၣ် လီၤမၢ်မံၤမံၤညါဒ်ဒဲး လၢန့ၣ်ခံဂၤလၢန့ၣ်တဂၤန့ၣ် ဆဲးကွၢ်ခံဂၤန့ၣ် ဆဲးကွၢ်တၢ်ဃံးဃာ်ဃံး အလီၤတိၢ်လီၤဆီဒီးဂၢၤဘၣ် တၢ်မၤဒ်သိးလၢကျိချံပှၤသၣ်ဒီး ဘၣ်ကၠီၣ်ဘၣ်သ့လၢအဂၤဒီးအိၣ်မးတၢ်တဲအီၤ ကဲမ့ၢ်န့ၣ် ခါခါန့ၣ် ပကဟံးညီတၢ်ဆၢကတီၢ်နီၣ် ပနံး 30 အဃိန့ၣ်ဒီး ပကကုၢ်လီၤမ့ၣ်အူတပူၤ ပကအိၣ်ကလၢၤတၢ်သးမ့ၢ်ဝံၤ မ့ၢ်ဆဲးကွၢ်က့ၤကျိချံပှၤသၣ်ထၢၣ်ဖိမီၤဖိမ့ၢ်ဝံၤ လၢကၠီမးဒီး ပမ့ၢ်ဘၣ်လူၤဒီးပကလူၤနဟါ တဘျီန့ၣ် တၢ်တွဲခံဂၤသၢဂၤန့ၣ် ဃုဝဲသ့ၣ်မုၢ်ဝၣ်ဘိန့ၣ် ဟဲက့ၤစၢၤပာ်ပူထီၣ်ဘျီန့ၣ် ဒိးဝဲဒီးမၤကဲထီၣ်ဝဲလံ တၢ်ကဲထီၣ်ညါတီၤတၢ် တီၤတၢ်တီၤတၢ်နၤ တဘျီန့ၣ် အဝဲသ့ၣ်သ့ၣ်လွံၢ်န့ၣ်ဒီး တၢ်အီၣ်တၢ်အီဒီးတအိၣ်ဘၣ်. တဘျီန့ၣ် တၢ်တွဲဆ့ၣ်နီၤဖဲမ့ၣ်အူပူၤထံးန့ၣ် နၤထုးထီၣ်ကျိယၤထုးထီၣ်ကျိ နၤဂီၤကျိပျီယၤဂီၤကျိပျီနၤဧၢ, မၤကဆှဲကဆှီက့ၤဝဲဒီး မၤက့ၤဝဲဒၣ်ဘၣ်ဃးလၢကျိချံပှၤသၣ်မၤက့ၤဝဲမူမူနီၢ်နီၢ်နၤဧၢ. ခဲန့ၣ်တၢ်တွဲအိၣ်ဒၣ်က့ၤလၢ မုၢ်န့ၣ်ကဟဲထီၣ်လၢကစၢၢ်ချၢလီၤ. တၢ်တဟဲထီၣ်ဂီၤဂီၤဂီၤန့ၣ် အဝဲသ့ၣ်န့ၣ် ကတဲာ်ကတီၤပှၤသးဝံၤခဲလၢာ်ခဲဆ့လီၤဒီး ကဲဖိဒိၣ် လီၤတံၢ်လီၤဆဲးခဲလၢာ်လံဧါ. လီၤတံၢ်လီၤဆဲးခဲလၢာ်လံ တၢ်တဲအီၤဖါတံၢ်. ကဲမ့ၢ်လီၤတံၢ်လီၤဆဲးန့ၣ် ကဲဆီကဲ နဲဒၣ်နအိၣ်ဖဲတၢ်လီၢ်ခံနၢ်ဟူဧါတံၢ်တဲ, နၤဒုးဖါတံၢ်နၤနဘူးတကဲး, လၢခံန့ၣ် ပျဲအိၣ်တၢ်ခၢၣ်စးအီၤ. တဲဝဲဒၣ်, ကဲ ဖျီတခီတဝဲ, တဲကတၢၢ်န့ၣ် အဝဲက့ၤလီၤဃိၤဒီးဝဲထံကျိနၢ်ပၤထဲန့ၣ် ပှၤဘီသိၣ်တဒ်န့ၣ်အခီၣ်လီၢ်န့ၣ် ပှၢ်ဖျါကြၢးကျါန့ၣ် အိၣ်တၢ်န့ၣ် လဲၤလူၤပျး လဲၤလူၤဃီၤဝဲထံကျိန့ၣ် လဲၤလူၤပျးဒီးလဲၤလူၤပျး, လဲၤလီၤလူၤပျးဒီးလဲၤလူၤပျးန့ၣ် ပှၤဒီဒီနံၤမုၢ်ထူၣ်မးယဲနၤ, ပှၤဒီဒီနံၤမုၢ်ထူၣ်န့ၣ် တၢ်တွဲလဲၤတုၤလီၤဖဲတၢ်လီၢ်တၢ်ကျဲဖဲန့ၣ်တကွဲးန့ၣ်, ခဲန့ၣ်တၢ်တွဲလၢနံၤထံးန့ၣ် ဘီသိၣ်တဒ်န့ၣ်အခီၣ်လီၢ်န့ၣ် တၢ်တွဲတလဲၤလီၤဃီၤထံကျိလၢၤဘၣ်. က့ၤထီၣ်ဒီးလၢတၢ်ကတီၢ်ထံးလံတဖၣ်န့ၣ် တၢ်လီၢ်တတီၤဒီးနီၣ်တီၢ်ဒီးတၢ်ခဲအါက့ၤဒီးသ့ၣ်ဖိဝၣ်ဖိအါက့ၤဒီးတပှီၤအါထီၣ်က့ၤ အခီလီၢ်န့ၣ်လီၤမၢ်ဝဲဖဲန့ၣ်နၤ. တဘျီန့ၣ် တၢ်တဲဝဲတံလိၣ်လၢ်န့ၣ် ကွၢ်ဝဲဒၣ်ကဲကဲ တၢ်တဲအီၤဖိဒိၣ် အံၤဒုးပကအိၣ်ဘူးအိၣ်သါတဖျၢၣ်ဖိ တဲဝဲမုၢ်ဘူးကထူၣ်လံ. အီၣ်ဘၣ်ဒုးအီၣ်ဘၣ်တၢ်နီတမံၤဒီး ဘၣ်နီတမံၤဘၣ် တဲဝဲဒၣ် ကိးနီၣ်တသီခံသီကိးသ့လဲၣ် တၢ်ဖံးတၢ်မၤမ့ၢ်ဝံၤခါန့ၣ်. အဃိန့ၣ်ဒီး ကဲန့ၣ်ဒၣ်န့ၣ် ဖိဒိၣ် ဆီကဲနဟဲလၢဖါတံၢ်အိၣ်ဘျးဖဲ ဆီကဲလဲၤဃီၤဖြီဖြီဘျီ တၢ်တဲအီၤဖါတံၢ်, တၢ်တဲအီၤဖိဒိၣ်ဧၢ, အံၤဒုးတၢ်ဖံးတၢ်မၤဒုးကအါထီၣ်ကဒီးတစဲးဖိနၤ, ဘီသိၣ်တဒုန့ၣ် ဟဲတုၤဖဲအခီလီၢ်လီၤမၢ်ဖဲဒုး ခံမံၤတမံၤမ့ၢ်အဲၣ်ဒိးဒိးကအဲပှၤဒုး မ့ၢ်အဲၣ်ဒိးမၢပလူၤပျၢ်က့ၤဒုး ကဘၣ်မၤဖျါခီလီၢ်ကတၢၢ်တၢၢ်လီၤ. ဘၣ်ဆၣ်သနာ်က့န့ၣ် ခါခါန့ၣ် တမၤဖျါဝဲခီလီၢ်လၢၤဘၣ်. က့ၤထီၣ်ကဒီးလၢတပၤန့ၣ် လံာ်နီၣ်တီၣ်တပှီၤတီၣ်. အဃိန့ၣ် ဘီသိၣ်တဒုဒုး ဘီသိၣ်ဒ်လဲၣ်တကလုာ်န့ၣ် ဖါတံၢ်ဒ်နၢ်တပၢၢ်ခဲလၢာ်ဘၣ်. မ့မ့ၢ်ဒ်သိးဘီသိၣ်ဝံနၢ်ဂၤနံၣ်အီၣ်ဆူးအီၣ်ဆၣ်အီၤန့ၣ် အီၣ်ဝဲဖုဖၢမ့ၢ်ကးဒုး အဝဲန့ၣ် ကဘၣ်အိၣ်ဘူးအိၣ်သါဝံၤ ကဘၣ်လူၤဃုလၢခါဃၢၤ တၢ်တဲအီၤဖိဒိၣ်, တၢ်မၤတၢ်ဒုးအ့ၣ်သံပှၤကညီတဂၤဝံၤတဂၤ တဂၤဝံၤတဂၤ အီၣ်လၢာ်ဒုးတလၢာ်တဘၣ် ယခါမၤဆ့န့ၣ် တမ့ၢ်ဘၣ် တၢ်တဲအီၤဖါတံၢ်, သးတၢ်ဆိကမိၣ်မ့ၢ်တကမၣ်ဒီး ဘၣ်သ့ၣ်သ့ၣ်ဖဲမ့ၢ်တၢ်လီၢ်ဖဲတခွ့ၣ်တခွါအံၤ မ့ၢ်အကအိၣ်ဒီးအလ့ကိပူၤအကသွံတကၠိၣ်ကၠိၣ်ဝဲ တၢ်တဲအီၤ. ဘၣ်မနုၤဃိလဲၣ် ဘီသိၣ်ဒုးအီၣ်ဝဲဒၣ်အဆူးအဆၣ်မ့ၢ်ဝံၤဒီး ဟၢဖၢမ့ၢ်ကးဒီး ကဘၣ်က့ၤမံလၢလီၢ်မံလီၢ်ဂဲၤ ဒ်သိးလ့ကိပူၤသ့ၣ်မတၤ တၢ်လီၢ်တၢ်ကျဲဘီသိၣ်လီၢ်သ့ၣ်မတၤ, တုၤလၢမံလီၤဘဲမးဒီး ကလူၤဃုအီၣ်ဒီးတပဲာ်ဒီး ပှၤတၢ်ဒီပျဲၢ်ဒီသရၣ်ခံန့ၣ် ဆ့ၣ်နီၤတဲတကိးဒၣ်နံၤနူနံၤနူဖးထီဒီးတကိးန့ၣ် ကွၢ်သးကနၣ်ထံတၢ်ဃဲဃဲ ခိၣ်ကိးဆါမးရၤရၤရၤနၤ. ဒ်သိးနတဲန့ၣ်မ့ၢ်လီၤ တၢ်တဲအီၤဖိဒိၣ်, တၢ်မ့ၢ်ကၢ်ဒီး ဒီးပှၢ်မုၢ်သီထိပူၤလၢပှၢ်ဖးဒိၣ်ပူၤတၢ်ပှၢ်ဖးလဲၢ်ညါ မ့ၢ်အိၣ်တၢ်လီၢ်တၢ်ကျဲဖဲလဲၣ်ဖဲလဲၣ် နတယာ်ဘၣ်ဝဲလဲၣ် တၢ်တဲအီၤ. တယာ်ဒုးတယာ်တဘၣ်ဘၣ် တၢ်မၤခီလီၢ်တက့ၤလိၤထီၣ်က့ၤတကပၤဒီး ခီလီၢ်မ့ၢ်တဖျါဘၣ်ဆၣ်သနာ်က့ ပဘၣ်ကွၢ်က့ၤလၢနီၣ်ဘျ့ၣ်မနုၤဘျ့ၣ် ဘၣ်ကွၢ်က့ၤလၢနကပၤလီၤ တၢ်တဲအီၤဖါတံၢ်. အံၤဒုးဘၣ်လဲၤလူၤပျၢ်လီၤသုဒၣ်. မ့ၢ်န့ၣ် အိၣ်ဘှံးအိၣ်ဘှံးသးဘျဲလံဧါ, ကဲဖိဒိၣ် အအိၣ်ဘှံးအိၣ်သးဘျဲလံဧါ တံၤတၢ်သုခံဂၤန့ၣ်, ဘျဲလံဧါ တၢ်တဲအီၤဖါတံၢ် ကွၢ်လၢနၤလဲၣ်. ကဲ မ့ၢ်ကွၢ်လၢနယၤဒီး ဖျီတခီထီၣ်တဲအီၤ ပကလူၤပျၢ်ဒီးဘီသိၣ်ဒုဒီး ပကလူၤဃုဆီဖဲတၢ်လီၢ်ဖဲထံၣ်, မ့ၢ်အတၢ်လီၢ်တၢ်ကျဲ မ့ၢ်အကသွံလီၢ်မနုၤလီၢ်မ့ၢ်ကအိၣ်ယၤ, မ့ၢ်ဒုးမ့ၢ်ဘၣ်ကွၢ်ဆၢၣ်မဲာ်ဒုးမ့ၢ်ဘၣ်ယၤဒီးယၤလီၤတဝဲ. တဲကတၢၢ်န့ၣ် ပှၤတၢ်တွဲဒၣ်ခံဂၤသၢဂၤန့ၣ် ထွဲထီၣ်ကဒီးခီဒီးလဲၤဒီးဆူညါန့ၣ်, လွဲဒီးလွဲ, လွဲဒီးလွဲ, လွဲဒီးနီၤလၢ, လွဲလီၤတုၤဖဲတၢ်လီၢ်တၢ်ကျဲဖဲန့ၣ်ဒုး တၢ်တွဲတခဲဘၣ်တပျီယံၤဘၣ်နီၤ, ဒီးသ့ၣ်ဒိၣ်ကျိၤသွါသ့ၣ်မတၤအါထီၣ်ယဲနၤ, ခဲဒုးဘၣ်လၢမုၢ်ဃ့လီၤဖဲန့ၣ် 2 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ 3 နၣ်ရံၣ်လံ. တံၤလိၣ်လၢ်န့ၣ်ကွၢ်ဃီၤဃဲ ကဲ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  တၢ်တဲအီၤဖိဒိၣ်သ့ၣ်, ကနၣ်လၢတၢ်အိၣ်သးဒုးဘၣ်ဒီးမ့ၢ်လူၤဃုလဲၤလိာ်ဒုးဘၣ်ဒီးဃုတဘၣ်ဘၣ်နၤ. အဃိန့ၣ် ဒ်လဲၣ်ဒ်လဲၣ်ဂ့ၤ တၢ်လၢဘီသိၣ်ဝံနါဒ်တကလုာ်ဒ်မ့ၢ်ကၠီၤသူကၠီၤဝါ ဟဲကဲထီၣ်သးလၢဘီသိၣ်ဒ်လဲၣ်တကလုာ်ဒ်သးတဲာ်တဘၣ်ဘၣ်. တၢ်မ့ၢ်ကၢ်န့ၣ် တုၤလၢပဟဲလီၤတုၤဖဲတၢ်လီၢ်တၢ်ကျဲဖဲတကပၤဒီး အဝဲဘၣ်သ့ၣ်ညါဝဲဒၣ်ဟီ, ပတဘၣ်လိၣ်ဃုလီၤဘှံးသးဘၣ်. ပာ်တ့ၢ်နၤသပှၢ်ကတၢၢ်လၢတၢ်တနၤညါန့ၣ် ကဘၣ်ဟဲလၢပအိၣ်တၢ်ဟီ တၢ်တဲအီၤ. အဒုးမုၢ်ဃ့လီၤပာ်ထီၣ်လံ ပကဃုကျီန့ၢ်ဝဲဘၣ်ဃးလၢသ့ၣ်ဖိဝၣ်ဖိမနၤဖိ, ဒ်လဲၣ်ဒ်လဲၣ်ဂ့ၤဒီး ပကထီၣ်တ့ဒဲဖိကၠီလၢသ့ၣ်ခံ, ပကမံဖဲတနၤ ပကခိးကွၢ်ညါယတၢ်တဲအီၤနၢ်ဟူဧါ. ကဲကဲ တၢ်တဲအီၤဖိဒိၣ် တဂၤလၢမူဒါမူဒါလဲၤကျီန့ၢ်သ့ၣ်လဲၤကျီန့ၢ်ဝၣ်န့ၣ် တဲကတၢၢ်န့ၣ် တဂၤလၢမူဒါမူဒါယံလီၤ. တံၤလိၣ်လၢ်န့ၣ် လဲၤကျီန့ၢ်ဝဲဝၣ်ဖဲတၢ်ကိၢ်တၢ်ဃၢၤန့ၣ်တဘိ, ဟဲက့ၤဘျါဆှါန့ၣ် ကတဲထီၣ်ဝဲတၢ်ဂီၤဖိနၤ. မ့ၢ်ဘၣ်ဃးလၢဖးထီန့ၣ် လဲၤကျီဝဲဝၣ်လၢဝဲတကပၤန့ၣ်, မ့ၢ်ဘၣ်ဃးဒီးလၢပကတဲမး အဝဲဒၣ်ဆီကအဲၣ်အီၤဒီး လဲၤဃုန့ၢ်ဝဲသ့ၣ်မုၢ်ဝၣ်ဘိ, မ့မ့ၢ်လၢဖးထီကိးခွါန့ၣ် လဲၤကျီန့ၢ်ဝဲသ့ၣ်ဂံၢ်မနုၤဂံၢ်ဧါ ဒ်သိးလၢကဒိးဝဲဒၣ် ထိၣ်မံၤဆီမံၤတကၠိၢ်ယဲ, လဲၤကွၢ်တၢ်လီၢ်တၢ်ကျဲလံန့ၣ် တခွ့ၣ်တခွါဒ်န့ၣ် ပှၢ်ထိၣ်မံၤဆီမံၤအခီၣ်လီၢ်အါယဲနၤ. အဃိန့ၣ် ဒွးကဆဲးဘၣ်ဝဲဒၣ်, တဘျီန့ၣ်ဆဲးလီၤပာ်ဝဲဒၣ်ဃဲ, ဆဲးလီၤပာ်ဝဲဃဲလီၤဒီး ဒွးလၢတ့ဒၢဖိကၠီမ့ၢ်ဝံၤမး ကဟဲကွၢ်မး. တၢ်မၤလၢပကတဲမးဖးထီန့ၣ် အဝဲလဲၤကျဲကျီတၢ်န့ၣ် မၤသးယံၤဒီးတကိးတကဲးန့ၣ် တၢ်လီၢ်ဖဲန့ၣ်တခွါသ့ၣ်ပှၢ်တၢ်တဲဝဲဒၣ် သ့ၣ်အဒီးအါက့ၤ လၢန့ၣ်ကဝၣ်ခိၣ်ဒီးအါက့ၤ မ့ၢ်ဝၣ်ကျၢၢ်ဝၣ်မံၤဝၣ်ခၢးဝၣ်ကျၢၢ်အသ့ၣ်ညါဘၣ် ဝၣ်ဒ်တစှၤယဲဝဲနၤ. တဘျီန့ၣ် ဖါပျဲၢ်လဲၤကျီတၢ်ကျိ ကျိ ကျိ ယၤဖိန့ၣ် လၢတၢ်မနုၤန့ၣ် ပှၤဟးသီၣ်ပြီပြီ ပြီပြီ ပြီပြီနၤဧၢ. တဘျီကွၢ်ထံဝဲဃဲဃဲ ပှၤတဂၤန့ၣ် မ့ၢ်ပတဂၤလဲၣ်နၤ. ကၠိဖိန့ၣ် တၢ်တဂၤန့ၣ် ကွၢ်လီၢ်ခံန့ၣ် ကိးကၠီဝဲလံနၤ, ဝဲဖိဒိၣ်, ဝဲဖိဒိၣ်, အကွၢ်ဘၣ်ဖးတံၢ်ဒီးကၢ်ဒီး ဖျီတၢ်တဲအီၤ တံၢ်ဒီးကၢ်, နၤလီၤမးတဝဲဒၣ်, ဖျီနၤအံၤ, တဲကတၢၢ်န့ၣ် တံၢ်ဒီးကၢ်န့ၣ် အဝဲထွဲဒီးခီၣ်ဒီးပှၤဖျီဝဲလၢဆ့ၣ်န့ၣ်, ဖိဒိၣ်, လဲၤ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 , တဲကတၢၢ်န့ၣ် အတၢ်က့ၤစံၣ်တူၢ်တူၢ်တူၢ်က့ၤ ယီၤထီၣ်လၢပှၢ်ပူၤတတီၤန့ၣ်, က က့ၤယီၤလၢပှၢ်ပူၤတီၤန့ၣ် ပှၢ်မ့ၢ်ဘၣ်ဃးလၢပှၤတဂၤန့ၣ်သ့ၣ်တကိးဝဲပှၤဂုၤပှၤဂၤယ့ၢ်ဘၣ်. တဘျီန့ၣ်တၢ်တဲဝဲဒၣ် ဝံၤဒီးကျီဖံဘၣ်ခိၣ်န့ၣ် လဲၤစံၣ်လူၤပျးဝဲဒၣ်တံၢ်ဒီးကၣ်က့ၤန့ၣ် ကိးဝဲဖါတံၢ်, ဝဲတံၢ်အိၣ်ခိးခိးခိး တံၢ်အိၣ်ခိးခိး တဲဘ့ၣ်န့ၣ်ကတၢၢ်န့ၣ် ဒီးမ့ၢ်ဘၣ်ဃးလၢ ပကတဲမၤဆီက့ၤန့ၣ် နၢ်ဟူနၤဧၢ, ကွၢ်ဝဲခွါနလဲၤဖျဲတဝဲ, ဟးစံၣ်ကြီကမီၢ်တဂ့ၤ. တဲကတၢၢ်န့ၣ်လၢန့ၣ် ခံဂၤဒ်ဆဲးနီၣ်တၢ်ကုလံနၤဧၢ, ဒီးတံၢ်လီၢ်လၢတၢ်ဖီလီၤဖိဒိၣ်, ကိးပသူကိးပတီၤဘၣ်လီၤ. တဲဝဲဒၣ်ဒီးဖးထီတၢ်ဒီးဘၣ်မနုၤလဲၣ်တဲဝဲ, ဒီးလဲၤစံၣ်တမှံလၢန့ၣ်တကပၤဟီ, ဒီးယကိးပသူဒီးတကွၢ်လီၢ်ခံဘၣ် မ့ၢ်ဘၣ်မံၤမံၤဝဲ တံၢ်လီၢ်လၢကနၣ်တလိၤညါလီၤနၤဧၢ, ဘၣ်ဒီးတၢ်မၤကဒါမဲာ်သီလၢအကဲဖိဒိၣ်, တမံၤမံၤမ့ၢ်မ့ၢ်လဲၤလူၤပျးက့ၤဖးထီခံအီၤတဲဝဲဒၣ် လဲၤဖျီတခီတဲဝဲ. ပှၢ်ခံဂၤသၢန့ၣ် ပာ်လီၤဝဲထၢပူၤမီၤဖိကျိဝဲ ပာ်လီၤဝဲဘၣ်ဃးလၢဝၣ်ဖိမံၤဖိဝံၤလီၤဒီး, သၢဂၤန့ၣ် ထွဲဒီးခီၣ်န့ၣ်လူၤပျးလံ, လဲၤစံၣ်မးဖြီဖြါ ဖြီဖြါ ပှၢ်, ကၠီလီၤဝဲကျိလၢစုလိၤန့ၣ် လဲၤစံၣ်မးတူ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 နၤဧၢ. ပှၢ်တပျၢ်ဖိန့ၣ်လၢ အယံၤန့ၣ်တၢ်တဲဝဲဒၣ် ဒ်သိးကျိန့ၣ်ပီၣ်ဝဲဒီးတထံၣ်နၤ, ကျိဒုးပီၣ်ဒုးပီၣ်တထံၣ် ဒီးဘီသိၣ်ကလုၢ်သီၣ်ထီၣ်ဖဲန့ၣ်, ဘီသိၣ်ကလုၢ်သီၣ်န့ၣ် မ့ၢ်ဘၣ်ဃးလၢပကတဲမး တံၢ်လီၢ်လၢ်န့ၣ် လဲၤစံၣ်ဒီးလဲၤစံၣ်, လဲၤစံၣ်လဲၤစံၣ်တပျၢ်ဖိန့ၣ် ထံၣ်ဝဲလၢ တၢ်တဲဝဲဒၣ်ဖးထီန့ၣ် တၢ်လီၤဃံၤထံးခံညါထၢ မဲာ်ညါန့ၣ်အိၣ်ဝဲဒၣ်ဘီသိၣ်ဖးဒိၣ်တဒုတပြံဘီသိၣ်ဘၣ်. ပျၢ်ဖိန့ၣ် တၢ်တဲဘီသိၣ်တဒုန့ၣ် ကဟဲတဖိဃီဖဲတၢ်ဘၢၣ်စၢၤန့ၣ် ပှၤဖးဆီမံၤန့ၣ် ဆီကအဲၣ်န့ၣ် တၢ်တဲကျိပာ်အိၣ်ထီၣ်လံနၤ ကျိပာ်အိၣ်ထီၣ်ဖဲန့ၣ်ဝံၤန့ၣ် တၢ်တဲပှၤ ဘီသိၣ်ဒုန့ၣ်ကွၢ်အၢ ပှၤခးဒုးဘၣ်ဒုးဘၣ်နၤ တၢ်လၢမ့ၢ်လီၤဃးလၢတၢ်တဘၣ်တၢ်နီတမံၤဘၣ်စ့နၤဧၢ, ကၠိဖိန့ၣ်တၢ်ညိဝဲလၢတၢ်ဃၢၤနၤ, ညိလၢတၢ်ဃၢၤလီၤန့ၣ် တၢ်တဲဝဲဒၣ်အၢ တံၢ်လီၢ်လၢ်န့ၣ် ဟဲစံၣ်တူာ်တူာ်တူာ်ဖျီဖိဒိၣ် ဖိဒိၣ် တဘျီနၤန့ၣ်ဘၣ်မနုၤလီၤ, ဒီးမၢကျိသ့ၣ်ကျိဝၣ်ဒီးနဟဲလၢဖျဲၣ်ဒၣ်အံၤဟါ, အပှၤနၤတၢ်တဲဖါတံၢ်, ဒီးသးထံၣ်ဝဲဒၣ်ဘၣ်ဃးလၢတံၢ်လီၢ်လၢ်တၢ်တဲ, ဘၣ်သးဘၣ်ဃးသးထံၣ်လၢတံၢ်, အဝဲဒၣ်ဒီးကၣ်တၢ်တဲ, နထံၣ်တံၢ်ဒီးကၣ်, ဒီးနထံၣ်တံၢ်ဒီးကၣ်ဂ့ၤဒ်လဲၣ်ဂ့ၤဒ်လဲၣ် နတကိးကၠိဘၣ်လဲၣ်တၢ်တဲ, သ့ၣ်ညါတဲဝဲမၢသးဟဲစံၣ်ကရီလၢဘျီ သးဟဲစံၣ်ကရီဝဲလဲၣ်န့ၣ်တၢ်တဲ, ဟဲစံၣ်ကရီတုၤဒီးအတၢ်ဆၢထၢၣ်ဒီးသးကိးဖါတံၢ်ဖါတံၢ်, ဖျီတၢ်အံၤဘၣ်ဒိဘၣ်ထံးကၠိကၠိဟါ, သးကွၢ်ဒီးဆ့ကူဆ့ကၤဒုးဘၣ်ဒိဒုးဘၣ်ဒိယဲနၤဧၢ, ဒီးဘၣ်ဆၣ်သနာ်က့န့ၣ် တုၤလၢဃၣ်လီၢ်ခံန့ၣ် ဖၠၣ်ဖိန့ၣ် ကဲထီၣ်ဘီသိၣ်ဖးဒိၣ်ဒုးမၤတၢ်တဘၣ်တဘၣ် ယခးတမှံအကျိဖဲန့ၣ် လီၤဃံၤထံးခံဖဲန့ၣ်ထၢ, ဂ့ၤလၢနဟဲတုၤလီၤတၢ်တဲအီၤဖါတံၢ်ဧၢ, အံၤ, တၢ်ခါလီၤပျံၤလီၤဖုးဒီးဖးညါတၢ်တဲအီၤ မၤပပီရ့တၢ်တဲအီၤဖိဒိၣ်, တၢ်လၢခ့ပူၤလၢပှၢ်ပူၤဒီးဘီသိၣ်ဝံနၤတဲနၤလံ, တၢ်မၢခံမံၤတမံၤအီၤဒီး တၢ်ဆိကမိၣ်မ့ၢ်တကမၣ်ဘၣ်ဒီး သးဒိၣ်ဖုဖးဒိးကၣ်တဂၤအံၤဘၣ်သ့ၣ်သ့ၣ်, ကသံလံဧါဒီးတဲတဘၣ်ဘၣ်, ဘၣ်မနုၤဃိလၢမဟါတဟါန့ၣ် အတၢ်လဲၤဃ့အသးတၢ်မၤစၢၤန့ၣ်, သးမၢမံတ့ၢ်ယဲဝဲသ့ၣ်သ့ၣ်ခံဂၤန့ၣ်, အဃိန့ၣ်ဒီး တမံတ့ၢ်ဘၣ်ဟဲက့ၤလၢကျဲန့ၣ် ဘၣ်ဒီးတၢ်ကကဲထီၣ်သးဒီးအီၤတကၠိကၠိ အံၤဒ်တုၤလၢဘီသိၣ်ဝံနၤဒုးထိၣ်လီၤကဲထီၣ်သးလၢကၠီၤကၣ်ဘါတံၢ်ဒီးကၣ်တဂၤန့ၣ်ဒီး, ဘၣ်ဘၣ်တဘၣ်ဘၣ်အီၣ်ဝဲဒၣ်ဖါတံၢ်ဒီးကၣ်ဝံၤလံ, ဒ်လဲၣ်ဒီးကဲတၢ်တဲအီၤဖိဒိၣ်, လၢခံလၢလာ်န့ၣ် နကဃ့ထီၣ်ဟးလီၤတကၠိကၠိန့ၣ်, မၤမ့ၢ်မူမ့ၢ်နီၢ်နၤဝဲ တဘျီန့ၣ် ပှၢ်ဝဲသ့ၣ်သ့ၣ်ခံဂၤန့ၣ် မ့ၢ်ဘၣ်ဃးလၢဖးထီတကိးန့ၣ် လဲၤတုၤနၤဝဲလဲၤခွါဂဲၤထၢၣ်ဂဲၤထၢၣ်, တဘျီန့ၣ်ဂဲၤထၢၣ်န့ၣ် ဂဲၤထၢၣ်န့ၣ်ဟဲက့ၤ, ဟဲက့ၤဟံးန့ၢ်ဝဲထၢၣ်ပူၤမၤဖိန့ၣ် ဟဲက့ၤဟဲက့ၤတုၤဖဲသ့ခီၣ်ထံးဘျီဒီး, ပှၢ်လၢန့ၣ်အီၤဒီးကျီဖးဝဲဝၣ်ဖိမနၤဖိဝံၤလဲၣ်, တံၤဒီးကၣ်န့ၣ် တံၤဝဲဒၣ်တံၤလီၢ်လၢနတၢ်ကဲဖိဒိၣ် ထီၣ်တ့ၢ်ဒီးဖိကၠီသ့ၣ်ခံန့ၣ်နၤဝဲ တဘျီန့ၣ် မ့ၢ်ဘၣ်ဃးလၢတကိးခွါတၢ်ကဲဖါတံၢ် သးကလဲၤကွၢ်က့ၤသးဒီးတၢ်မုၢ်ဂၤထံနီၤ, ဒီးမနုၤလီၤတဲဝဲတၢ်တဲအီၤဖိဒိၣ် ဖးယံာ်ညါယါ, ယံာ်ဘၣ်တဲဖဲတၢ်ကတီၢ်ထံးဘျီ, လဲၤဒီးလဲၤဒီး ပတီပလီၢ်သူၣ်ပလီၢ်သးယီၤ, ဒ်လဲၣ်ဒ်လဲၣ်ဂ့ၤဒီး မ့ၢ်ထံၣ်တၢ်လီၤတိၢ်လီၤဆီဒီး စံၣ်တမှံဒ်လီၤနတကိးတဂၤ, အဃိန့ၣ်ကိးကၠိဝဲနၤဝဲ တဲကတၢၢ်လီၤန့ၣ် အဝဲလဲၤကွၢ်န့ၣ်, အဝဲလဲၤ လဲၤလဲၤလဲၤတုၤလၢတၢ်လီၢ်တၢ်ကျဲဖဲန့ၣ် တခွ့တခွါန့ၣ် အတၢ်ဘျးဝဲဒၣ်ဆီမံၤန့ၣ်ခံဘ့ၣ်နၤဧၢ, ဖဲတၢ်ခိၣ်တၢ်ဃၢၤန့ၣ် တၢ်တံၢ်တၢ်ဘိအိၣ်ထီၣ်ယဲနၤ, ဘၣ်ပိာ်နၤဝဲန့ၣ်, ဝါ တဘျီန့ၣ် မၤဝဲဆီမံၤခံဘ့ၣ်န့ၣ် ဖီၣ်ဖျဲးဝဲခိၣ်သၣ်ဃံဝံၤလီၤဒီး, ဖးပျဲၢ်န့ၣ် ခိၣ်န့ၣ်ကဒီးတၢ်တံၢ်တၢ်ဘိဒီးဖဲန့ၣ်, အိၣ်ညါလွံၢ်လိာ်ယဲၢ်လိာ်ယဲၢ်, တုၤလၢဝံၤလီၤဒီးဟဲက့ၤလံ, ဟဲက့ၤဟဲက့ၤ ကဲဖါတံၢ်, အကဲထီၣ်လံ ကဲထီၣ်လံလဲၣ်တဲဝဲ, ကဖီယနၤကသူဒံးတၢ်တဲအီၤ မၤယနၤဒ်တၢ်တဲအီၤနၤဝဲ ခွါဒံးဘၣ်ပိာ်နၤ, မ့ၢ်ဘၣ်ဃးလၢပကတဲမး, အဝဲဒၣ်ဖးထီဒီးဆီကအဲခံဂၤန့ၣ် ဖါတံၢ်န့ၣ်ကွၢ်ထီၣ်ကဲတၢ်တဲအီၤဖိဒိၣ် တ့ဒီဖိကၠီတနၤအံၤန့ၣ် တ့မ့ၢ်ဒိၣ်နီၤ, တ့လၢဒ်သိးလွံၢ်ဂၤန့ၣ် ကလံၤကလၢနၤဝဲ, ဒ်တၢ်တနၤညါဒ်ဘၣ်သ့ၣ်သ့ၣ်ဒီး, တၢ်ကကဲသးမံၤမံၤနီၤ နၤဝဲ, တဲကတၢၢ်န့ၣ် ပှၤလၢန့ၣ်ခံဂၤန့ၣ် ပှၢ်ဂုာ်ကျဲးစၢးတ့လဲၤလိၤ, မ့ၢ်လၢတံၤလိၢ်လၢ်န့ၣ် တၢ်တဲအိၣ်ထီၣ်ဖဲသ့ၣ်ခီၣ်ထံးန့ၣ် ဖးပျဲၢ်ဘၣ်ဆါဝံၤန့ၣ် ဖးပျဲၢ်ထံၣ်န့ၢ်ဝဲတၢ်ဂီၤဖိနၤဧၢ, ဖးပျဲၢ်ဘံဒံ ဘံဒါ ထံဒံထံဒါလၢန့ၣ်တဂၤဒီး ဖီတၢ်နၢမူနၢဆှီကလီၤနၤ, ယၤဖိန့ၣ်တ့လၢ ဘူးဒီးဘျီလၢ မုၢ်ကလီၤနုာ်လၢကစၢၢ်ချၢလံ. တဘျီန့ၣ်တ့လီၢ်လၢ်န့ၣ် တၢ်တွဲတၢ်တ့တၢ်ဖိန့ၣ် နံၣ်လွံၢ်ဒု, ပနၢ်တၢ်ဂီၤဖိန့ၣ်ခံဒု, ပှၤကညီဒ်သိးအဂီၤယဲန့ၣ် အိၣ်ဝဲဒၣ်ခံဒု. တဘျီန့ၣ် တၢ်တွဲတ့လီၢ်လၢ်န့ၣ် ကွၢ်တၢ်ကလံၤကျါကျါ ကဲတၢ်တဲအီၤဖိဒိၣ်, တမံၤမံၤတမံၤမံၤဒီး မၤစိၤမၤစဲးဖါတံၢ်တဂ့ၤနီၤ, ဖါတံၢ်ကမၤတၢ်တမံၤမံၤတၢ်တဲအီၤ လၢန့ၣ်ဖီအီၣ်တ့ၤအီၣ်ဒီး ဖီအီၣ်တ့ၤအီၣ်လၢန့ၣ်ခံဂၤန့ၣ် တ့ဒီးတ့. တဘျီန့ၣ်တ့လီၢ်လၢ်န့ၣ် ဆ့ၣ်နီၤတဝးက့ၣ်လီၤခီန့ၣ် ဖါပျဲၢ်ရိးတၢ်အူတၢ်ပီလံ, ဖါပျဲၢ်ရိးဒီးရိး, ရိးဒီးရိး, ရိးဒီးရိးန့ၣ်, သွ့လီၤတၢ်ဘၣ်ဃးလၢ အတၢ်ဂီၤဖိသၢဒုလွံၢ်ဒုန့ၣ်အသးနၤဧၢ. ဘၣ်မနုၤဃိလဲၣ် သ့ၣ်ညါလၢတၢ်တနၤန့ၣ်ဒီး ကဘၣ်သူတၢ်ဒ်လီၤတံၢ်လံ. တဘျီန့ၣ်မ့ၢ်ဘၣ်ဃးလၢ သ့ၣ်ခံခါန့ၣ် တ့လၢတ့တၢ်ဝံၤလီၤဒီး ဟဲက့ၤလီၤဖဲသ့ၣ်ခီၣ်ထံးန့ၣ်, ဟဲက့ၤလီၤတုၤသ့ၣ်ခီၣ်ထံးလီၤ ကွၢ်ဝဲဒၣ် တၢ်လၢန့ၣ်အဖီတၢ်ဖျီခွါတဝဲ, ခွါတၢ်ဝံၤလံဧါ. ဟဲ, ဖါတံၢ်လံန့ၣ်ဧါ, က့ၤနကွၢ်အီၤမ့ၢ်ဒီး, တဘျီန့ၣ် အဝဲသ့ၣ်ခံဂၤသၢဂၤန့ၣ် ဆ့ၣ်နီၤဖျီတၢ်တဲခွါ လဲၤန့ၢ်ဆီမံၤဖျီ သးလဲၤဒိးဖဲအံၤ တချုးလၢပလဲၤကျီဝဲန့ၣ် ပသးလဲၤဒိးဆိဘၣ်စၢၤမး. အီၤ တဝဲ, မၤသီၣ်မၤသဲလၢန့ၣ်, ဖါတံၢ်န့ၣ် မၤတၢ်လၢန့ၣ်တၢ်တဲအီၤ, တဖျၢၣ်ဖိန့ၣ် တၢ်တွဲတ့လီၢ်လၢ်န့ၣ် အဝဲရိးတၢ်အူတၢ်ပီန့ၣ် တၢ်တွဲပှၤတမီယံၤဘၣ်. တုၤလၢမၤဝဲဝံၤလီၤဒီး အူလီၤအူဖှး အူဖှး အူဖှးဝံၤလီၤန့ၣ်, ဂဲၤထၢၣ်လံ ပှ့ၤန့ၣ်ဖဲထဲဘူးဃဲ ဖျီတၢ်တဲအီၤဖိဒိၣ် ဖီတၢ်ဝံၤလီၤတၢ်တဲအီၤဒ်တဲ ဝံၤလဲၣ် အိၣ်ခိးက့ၤလၢနၤလဲၣ် တၢ်တဲအီၤ တ့ပှၢ်လီၤဘဲတကဲလံဒီး တက့ၤလၢပှ့ၤကတဲလီၤဒီး ပပနဆ့ၣ်နီၤဖးယံာ်ညါမး, ဘၣ်ဆ့ၣ်နီၤဖးယံာ်တၢ်တဲအီၤဒ်တဲ, တၢ်ကသ့ၣ်တရၢဒ်နမၤပိာ်ပိာ်သ့ဘၣ် နမၤပိာ်ပိာ်နလဲယီၤ, ကဲအီၤ တဘျီန့ၣ် အဝဲသ့ၣ်သၢဂၤလွံၢ်ဂၤန့ၣ် တချုးအီၣ်န့ၣ် ပာ်တၢ်ခိၣ်တၢ်နၢ်တစဲးဖိတမှဲးဖိဝံၤလီၤအီၣ်ဝဲဒၣ်န့ၣ်နၤ, အီၣ်ဒီးအီၣ်, အီၣ်ဒီးအီၣ်နၤ, လၢတကိးခွါန့ၣ် အီၣ်အီၣ်န့ၣ်ဒီးတၢ်တဲဒၣ်, ခဲန့ၣ်မုၢ်လီၤနုာ်လၢကစၢၢ်ချၢနၤ, မုၢ်လီၤနုာ်လၢကစၢၢ်ချၢခါခါနာ်က့သ့ၣ်န့ၣ် တၢ်တဲတမ့ၢ်လၢမုၢ်ဟါတုၤခါက့ဘၣ်, တၢ်ကပီၤန့ၣ်အိၣ်ဒံးလီၤ. တမ့ၢ်လၢထိၣ်ဖိလံၣ်ဖိဘၣ်ဃးလၢထိၣ်မံၤဆီမံၤတၢ်အၢတၢ်သီဒီး ဟဲက့ၤထီၣ်မံၤလၢသ့ၣ်ခံဝၣ်ခံန့ၣ် ကိးညါကၠူကၠူကၠွကၠွ, ကၠူကၠူကၠွကၠွနၤဧၢ. တဘျီန့ၣ် တၢ်တဲဒၣ်ပှၤ အတကိးခွါန့ၣ် တၢ်တဲဒၣ်မ့ၢ်ဘၣ်ဃးလၢဖးထီတကိးခွါအိၣ်တီၢ်တဂၤန့ၣ်, အဝဲအီၣ်အီၣ်တၢ်ခီခီန့ၣ် မဲာ်သၣ်ချံန့ၣ် လဲၤကျ့ဘၣ်လၢ သ့ၣ်ဖးဒိၣ်ဖဲန့ၣ် တခိၣ်ခံခိၣ်န့ၣ် အဘၢၣ်စၢၤန့ၣ် ကွၢ်တၢ်ထံၣ်တၢ်လၢ ပှၤပိာ်မုၣ်ဖဲန့ၣ်တဂၤနၤ, အတၢ်ဝံၢ်ဝၣ်စုကြဲး, ကြဲးကြဲးကြဲး, တဘျီန့ၣ် ကွၢ်ထံဝဲဃဲးဃဲးဒီး တၢ်ပိာ်မုၣ်န့ၣ်မံၤမတၤတဂၤလဲၣ်နၤ, ကွၢ်တၢ်ဃဲးဃဲးအါ, တၢ်ပိာ်မုၣ်န့ၣ် တမ့ၢ်လၢပှၤယံၤပှၤယဲဘၣ်လၢ တံၤဒီးကၢ်အမါနၤဧၢ, တံၤဒီးကၢ်အမါဖဲမုၢ်ဘၣ်လီၤမဟါကီးန့ၣ်, ဖဲဘီသိၣ်ဝံနါဟဲကွဲးန့ၢ်လီလံၤန့ၢ်အီၤလၢ တၢ်ထိၣ်လီၢ်ကဲသၣ်လၢဝၤတၢ်လဲၤထီၣ်ပူၤဂီၤလၢဟံၣ်ပူၤန့ၣ် အဝဲထံၣ်အဘၣ်တံၤဒီးကၢ်အမါဒီး, အဝဲကွၢ်ကၠိဝဲ, ဝဲမုၢ်ဂၤ, လဲၤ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 ဒီးလဲၤ, တဲကတၢၢ်ဒီး ပှၤလၢန့ၣ်ခံဂၤသၢန့ၣ် ဖီတဆ့ခိၣ်မးဒီး, ဝဲဖိဒိၣ်, နကိးကြီမနုၤလဲၣ်န့ၣ်ဒ်ဒီး, ဟါ, ကိးကြီလဲၣ်လၢန့ၣ်ဒုးဒၣ် တံၤဒီးကၢ်အမါ, တံၤဒီးကၢ်အမါမ့ၢ်တပျုာ်ဝဲ, တံၤဒီးကၢ်အမါဒီးသံလံဒီး ဖျီၣ်ဝဲနထံၣ်ဖျၢၣ်တီလဲၣ် တထံၣ်ဝဲခဲန့ၣ်တကပၤလီၤဝဲန့ၣ် ဖဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးနထံၣ်ယၤမုၢ်န့ၣ်, တဘျီန့ၣ် တၢ်ဝဲတံၤလိၣ်လၢ်ကွၢ်ဃီၤဃဲးဃဲး တံၤလိၣ်လၢ်ဒီးပှၤ, အီၣ်မ့ၤအီၣ်ဝဲဒၣ်အီၣ်က့ၤဆီညၣ်ဘျဲၣ်ညါယၤ ဖးပျဲၢ်ဂဲၤထၢၣ်ကၠီထီၣ်လၢကျိတခိၣ် ကဲဖိဒိၣ်, ဆီကဲ, ဟဲပၠးဖါတံၢ်ခံလံတၢ်တဲအီၤ, မ့မ့ၢ်နသုခံန့ၣ်အိၣ်ခိးဖဲနၤဝါ ကွၢ်ခိၣ်ကွၢ်ဃၢၤမ့ၢ်မူမ့ၢ်နီၢ်နီၤ တဲကတၢၢ်န့ၣ် အဝဲသ့ၣ်ဒီပျဲၢ်ဒီသးတခါန့ၣ် ကွဲထီၣ်သးန့ၣ်လဲၤဃီၤဖဲတၢ်ကတီၢ်ထံးလိၤလိၤဖဲသ့ၣ်ဖးဒိၣ်တခိၣ်လၢ တၢ်တဂၤနဲၣ်ကၠိဃီၤဝဲန့ၣ်, တဘျီန့ၣ် မ့မ့ၢ်ဘၣ်ဃးလၢဖးထီတအိၣ်တီၢ်လၢခံဒီးတကိးခံန့ၣ် ဖဲလဲၣ်တၢ်တဲအီၤခွါ, နထံၣ်တမှံနထံၣ်ကၠီၤကျိၤတၢ်ဒ်သိးယၤတဂ့ၤအီၤ, ထံၣ်တမှံထံၣ်ကၠီၤကျိၤဘၣ်ဒီးသးထံၣ်လၢတံၤဒီးကၢ်အမါ သးသးပ့ၤနီၣ်သးဒီးအသံ, အၢဒီး တနီၣ်ဆိကမိၣ်ထံကရီထံဒီး သးအဝဲဝၣ်ဃီၤစုဒီးကိးသးမး, တမ့ၢ်တမ့ၢ်ကိးဘၣ်ဝၣ်ဃီၤစုန့ၣ် ကွဲကိးကိးသးတမံၤမံၤန့ၣ်, ဒီးသးကိးဒီး လၢခံဂၤသၢဂၤသးက့ၤကွၢ်ကဒါလီၢ်ခံတပဲာ်ဒီး သးတထံၣ်အီၤလၢ တဘျီန့ၣ် တံၤလိၣ်လၢ်ဒီးပှၤတဂၤန့ၣ် လဲၤဝဲဖြးဖြးဖြးတုၤဝဲသ့ၣ်ကတီၢ်ထံးန့ၣ်, တထံၣ်ဝဲတၢ်လီၤတိၢ်လီၤဆီန့ၣ်မံၤ, တၢ်ခီလီၢ်သ့ၣ်မတၤဒီးတအိၣ်န့ၣ်ယဲဘၣ်. မ့ၢ်ဘၣ်ဃးလၢဆီကဲန့ၣ် ကွၢ်ထီၣ်ဝဲသရၣ်မဲာ်ကဲတၢ်တဲအီၤဖါတံၢ်, ဘၣ်ဒီးတၢ်နၤညါဒ်မံဘၣ်ဂ့ၤဘၣ်ဘၣ်နၤဧၢ တမံဘၣ်တဂ့ၤဘၣ်ဘၣ်ဒ်လီၤတံၢ်လၢတၢ်တဲအီၤဖိဒိၣ်, ဖါတံၢ်ဒ်ပလၢၢ်ဘၣ်လၢတၢ်တနၤညါဒ်ကဟဲဂဲၤဖးဒိၣ်ပှၤလီၤ. ဘီသိၣ်တဒ်မ့ၢ်သူၣ်က့ၣ်သးကါဝဲလၢကျဲဒ်လဲၣ်ဒ်တဲဘၣ်မးနၤဧၢ, ဘီသိၣ်ဒ်အီၤဘီသိၣ်လၢမုၢ်အဂုၤအဂၤ ဘီသိၣ်မုၢ်ဆ့ၣ်မုၢ်အနီၤဒ်ဖါတံၢ်စ့ဝံၤလံ, မ့ၢ်တၢ်တဒ်အံၤဒ်သိးလၢအဲၣ်ဒိးထီဒါယၤယဲနၤ ဒၣ်ဝဲဒၣ်ဝဲ, တၢ်တနၤညါဒ်ထံၣ်ဘၣ်ဝဲပာ်တၢ်ဟီ, တဲတၢ်တဲအီၤဖိဒိၣ်, က့ၤဃီၤတခီတၢ်တဲအီၤ ပှၤဘျီန့ၣ် အဝဲသ့ၣ်သ့ၣ်ခံန့ၣ် ဟဲက့ၤဃီၤဖြီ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 တုၤလီၤဒ်ဖးထီတဲအီၤဖျီခွါ ဖါတံၢ်, ထံၣ်တၢ်မံၤမံၤညီ, ထံၣ်တၢ်နီတမံၤဘၣ်တၢ်တဲအီၤဖိဒိၣ်, ဘျီန့ၣ်ဆ့ၣ်နီၤထံးခံဃဲ ကဲတၢ်တဲအီၤဖိဒိၣ် နသုခံဂၤဒ်ဖါတံၢ်ဘၣ်သိၣ်ဘၣ်သီနသုတစဲးဖိနၤ တၢ်တဲအီၤတံၢ်တဲ, ကဲ, ဖါတ့ဒုးသ့ၣ်ညါပှၤကတၢၢ်လၢသုကဲသုတမ့ၢ်လၢမိၤဆိဖးဒိၣ် သုတၢ်လဲၤခီဖျိအိၣ်ဘၣ် သုတၢ်ပျံၤတၢ်ဖုးအိၣ်, ဘၣ်ဆၣ်သနာ်က့န့ၣ် တမ့ၢ်လၢသုဟးတဂၤသုဟးခံဂၤဘၣ်, သုဟးဒီးဖါတံၢ်, မ့ၢ်ထံၣ်တၢ်လီၤတိၢ်လီၤဆီတမ့ၢ်ဂ့ၤ မ့ၢ်ထံၣ်ပှၤကညီလၢတမ့ၢ်လၢအဟဲပၠးပခံသ့ၣ်တဖၣ်ဘၣ်, ပှၤကညီလၢသဝီပူၤသ့ၣ်တဖၣ်န့ၣ်သ့ၣ်မတၤန့ၣ် ကကွဲသုဧါ ကဟဲကိးသုဧါန့ၣ် သုတဘၣ်လိၣ်စံးဆၢဆိတဂ့ၤ, သုတဘၣ်လိၣ်မၤစိးမၤစဲးတၢ်နီတမံၤတဂ့ၤ, ကိးဆၢတဂ့ၤ. အဃိန့ၣ် တဲကျၢၤဆိဖါတံၢ်, သုဟးမၤကြီနၢ်ကိၤယဲၢ်တပ့ၢ်ဘၣ် တၢ်တဲအီၤဖိဒိၣ်, ကကုၢ်ဒီးတၢ်ကွဲန့ၢ်လွဲန့ၢ်နသုညီ, ခ့မံၤတမံၤန့ၣ်သုတဒံအီၤဒီးတပှဲၤထဲန့ၣ်တဲယဲၢ်ဘၣ်. လၢတၢ်ဂ့ၢ်ဒ်အဃိန့ၣ် သုကဘၣ်ပလီၢ်သး, တၢ်လၢဘီသိၣ်တဒုန့ၣ် တမ့ၢ်ဒ်သိးဘီသိၣ်မုၢ်ဆ့ၣ်မုၢ်ဂီၤဘၣ်. ဘီသိၣ်ဝံနါ, ဘီသိၣ်ဝံနါန့ၣ် တမ့ၢ်လၢဘီသိၣ်ဝံနါကလီကလးဘၣ်. ပၢၢ်တုၤလၢကွဲန့ၢ်လွဲန့ၢ်နသု ပၢၢ်တုၤလၢမၤကဒါသုမဲာ်, ပၢၢ်တုၤလၢတၢ်တဲဝဲဒၣ် အခိၣ်နူာ်လဲၣ်ခိၣ်နူာ်ဖျဲၣ်ခိၣ်နူာ်ဆှါမးတမီၢ်အံၤန့ၣ်, နဆိကမိၣ်ထံၣ် တမ့ၢ်လၢတၢ်ဖံးတၢ်မၤဘီၣ်ဘီၣ်ဘၣ်. ကဲကဲကဲ သုအီၣ်သုအီဝံၤလံဧါ တၢ်တဲအီၤဖိဒိၣ်. အီၣ်အီဒုးအီၣ်အီဝံၤလံ တၢ်တဲအီၤဖါတံၢ်, ဆီဒုးအိၣ်ထီၣ်က့ၤတဘ့ၣ်ဖိဒုးမၢ အဝဲကွၢ်လီၤအီၤ တဘ့ၣ်ဒီးပလဲၤအိၣ်ဒီးတံၤမွဲဒီး ဟ့ၣ် အီၣ်လၢာ်က့ၤအီၣ်လၢာ်က့ၤတဝဲ ခဲဂီၢ်န့ၣ် ပမၤက့ၤလၢခဲဂီၢ်ဂီၢ်ဝံၤလီၤ. တံၤလိလၢ်န့ၣ် က့ၤအီၣ်ဒီးလံ ပှၢ်မုၢ်အီၣ်တၢ်စ့ပၠးကၠီဒီး တံၤလိလၢ်အီၣ်နၤအီၣ်ယၤအီၣ်တုၤလၢ အီၣ်ဝဲဝံၤဖျၢၣ်န့ၣ် ပှၢ်တၢ်တဲဒၣ်ဖဲန့ၣ်ဒုး ဘၣ်လၢလူၤဆ့မၤဆ့နၤဧၢ, တဘျီန့ၣ်တံၤလိလၢ်န့ၣ် ကဲတၢ်တဲအီၤဖိဒိၣ် အတမံၤတမံၤန့ၣ် အံၤ ဝၣ်ပိာ်ဖဲဖါတံၢ်မၤပာ်သ့ၣ်တဖၣ်န့ၣ် က့ၤထီၣ်ကၠီၤတၢ်ကပီၤတၢ်ပီၤသ့ၣ်ခံန့ၣ် မုၢ်နၤတၢ်ခံး လဲၤဖှံလဲၤဃၢန့ၣ် ပျၢ်လီၤဖဲဝၣ်ပိာ်ပူၤကဲလံ, သုတဘၣ်လိၣ်ဟဲလီၤလၢသ့ၣ်ခီၣ်ထံးတဂ့ၤ, သုတဘၣ်လိၣ်ပျၢ်လီၤလၢတၢ်ဖးဖီတဂ့ၤ, က့ၤထီၣ်ကၠီၤဘၣ်ကၠီၤလၢသ့ၣ်ခံန့ၣ် သုသၢန့ၣ် ဖါတံၢ်က့ၤထီၣ်ပၠးသုလၢခံ တဲကတၢၢ်န့ၣ် တၢ်တဲဝဲဒၣ်ဖးထီတဂၤ ဘၣ်ဃးလၢဆီကအဲၣ်တဂၤ ဒီးအဝဲဒၣ်လၢန့ၣ်ဖးထီသကိးတဂၤ သၢန့ၣ် အဝဲက့ၤထီၣ်က့ၤထီၣ်က့ၤထီၣ်တုၤလၢသ့ၣ်ခံလီၤဒီး မ့ၢ်ဘၣ်ဃးတံၤလိလၢ်န့ၣ် ကွၢ်ထီၣ်ဖဲတၢ်ခိၣ်တၢ်ဃၢၤန့ၣ် ကလံၤကျါကလံၤကျါန့ၣ် တဘျီန့ၣ် ဘုးလီၤတၢ်လၢအထၢၣ်ပူၤန့ၣ် ထုးဒီးတၢ်ဘိတဘိ ကညးသူယုၢ်လၢန ပှၤတၢ်ဘိတဘိန့ၣ် သူနၤကသ့ၣ်ဂ့ၤဒီး အ့ကွဲးဒီးကံၣ်ဃ့ပြးယလီၤ. တဘျီန့ၣ် ဖါပျဲၢ်န့ၣ် ရိးတၢ်အူတၢ်ပီဖဲန့ၣ် နံၤနူၤ နံၤနူၤ နံၤနူၤနၤ တုၤလၢရိးတၢ်ဘိတၢ်ပီဝံၤလီၤဒီး အဝဲအုၣ်ထီၣ်ဝဲခိၣ်ဃဲ အုၣ်ထီၣ်ခိၣ်နၤန့ၣ် အူလီၤဖဲန့ၣ် ခံထံၣ်သၢထံၣ်ထုးပှဲၤလၢ တွံၢ်တွံၢ်တွံၢ်ဝံၤန့ၣ် ဘၣ်လၢအဝဲဒၣ်မဲာ်တၢ်အူတၢ်ပီနၤဧၢ, မဲာ်ကမူၣ်သ့ၣ်တဖၣ်န့ၣ် တဘျီန့ၣ် အဝဲစှီၤထီၣ်ဖဲန့ၣ်တစှီၤနၤ စှီၤထီၣ်ဖဲန့ၣ်ဝံၤလီၤန့ၣ် ဖါပျဲၢ်ဆၣ်တရံးဝဲအသ့ၣ်တခိၣ်န့ၣ် ဖှံလီၤဝဲပြဲး ပြဲးပြဲး ဖှံလီၤခီခီ ရိးပၠးတၢ်အူတၢ်ပီခီခီနၤဧၢ, ရိးပၠးခီခီ ဖှံပၠးခီခီ ရိးပၠးခီခီန့ၣ် တၢ်ပှဲၤတၢ်မၤဝဲနွံဝီယဲနၤ, တုၤလၢနွံဝီန့ၣ် ပှဲၤထီၣ်လံဧါ ပှဲၤထီၣ်လံ, ယၤဖိန့ၣ် ဘိၣ်ထီၣ်က့ၤဝဲဃဲ ကွၢ်ဒီးကလံၤကျါ ကလံၤလီၤတိၢ်လီၤဆီဒိၣ်ဘၣ်လၢကဲ တဘျီန့ၣ် ဖါပျဲၢ်န့ၣ် ထီၣ်ဝဲလၢသ့ၣ်ခံနၤ လဲၤထီၣ် လဲၤထီၣ် လဲၤထီၣ်တုၤဝဲသ့ၣ်ခံလီၤဒီး မုၢ်ဟါလီၤတုၤ, မုၢ်ဟါလီၤတုၤဘျီဒီး ကဲဖိဒိၣ်, ဒ်လဲၣ်ဒ်လဲၣ် ပှၤကညီလၢတနီၤနီၤမ့ၢ်ဘၣ်သးမံမံသ့နီၤ, မ့ၢ်တဘၣ်သးမံဒီးသုခိးသးဖဲသ့သ့လီၤ. တၢ်မၤသုအိၣ်ခိးထီၣ်ဖဲသ့ၣ်ခံန့ၣ် သုတဘၣ်လိၣ်မၤသီၣ်မၤသဲသုကလုၢ်တဂ့ၤ, တမ့ၢ်လၢသုဟဲခးအီၣ်ဆၣ်ဖိကီၢ်ဖိဘၣ်ဒီးမ့ၢ်လီၤ. ဘၣ်ဆၣ်သနာ်က့ မၤသီၣ်မၤသဲကလုၢ်တဂ့ၤ, ဖါတံၢ်မ့ၢ်တဲနသုတထံၣ်န့ၣ် သုဘၣ်ကနၣ်, မ့ၢ်သူဒီးသူ မ့ၢ်ဝါဒီးဝါ မ့ၢ်တဲတဂၤဘၣ်ကနၣ်ကိးဂၤဒဲးနဟါ, နသုမ့ၢ်တဲနကသ့ ဖါတံၢ်ကဒိကနၣ် တၢ်တဲအီၤ. တဘျီန့ၣ် မ့ၢ်ဘၣ်ဃးလၢတံၤလိလၢ်န့ၣ် ကွၢ်လီၤဝဲ, ကဲသု တ့ၢ်လီၤပာ်သုကျိချံပှၤသးထၢဖိမီၤဖိသ့ၣ်တဖၣ်န့ၣ် ဝံၤလၢာ်လံဧါ. တဘျီန့ၣ် အဝဲသ့ၣ်န့ၣ်ကွၢ်တၢ်ကလံၤကျါကလံၤကျါနၤ, တ့ၢ်လီၤဝံၤလၢာ်လံ တၢ်တဲအီၤဖါတံၢ်. ကဲ တ့ၢ်လီၤမ့ၢ်ဝံၤဒီး ပကအိၣ်ခိးယၤတထံၣ်, ပကအိၣ်ခိးထီၣ်ဖိခါဒီး ပကအိၣ်ဘူးအိၣ်သးဆိကၢ, တုၤလၢအဝဲသ့ၣ်မ့ၢ်ဟဲဒီး မ့ၢ်ဘၣ်ယၤန့ၣ်ယၤလီၤ တၢ်တဲအီၤ. တဲသးဘၣ်နၢ်ဘၣ်နၢ်န့ၣ် တဘျီန့ၣ် အဝဲသ့ၣ်န့ၣ် အိၣ်ခိးဝဲဒၣ်န့ၣ်လီၤ. နနီၤ, ကဲနၤ ဒီပုၢ်ဒီဝဲၢ်သ့ၣ်, ဘၣ်ဃးလၢမိၤဆိတံၤလိလၢ်, မိၤဆိတံၤလိလၢ်တၢ်နီၤ, ခံကူာ်တကူာ်ဒီး ပကမၤပတုာ်ဝဲတစဲးဖိဒီးနၤနီၤ. ဘၣ်မနုၤဃိလဲၣ် မ့ၢ်ဘၣ်ဃးလၢတၢ်ထံၣ်တဂၤဒီး ခံကူာ်တကူာ်ဒီး တမုာ်တယုၢ် ဒိၣ်ဒိၣ်ထဲန့ၣ်တဲဒံးဘၣ်, တၢ်မုာ်အဂ့ၢ်အကျိၤကဘၣ်လဲၤဒီး ပကဘၣ်တဲဝဲက့ၤန့ၣ်လီၤ. အကစၢ်ဒီးမၤပတုာ်ဒီးဖဲဒီး ပကဘၣ်မၤပတုာ်ဒီးဖဲလီၤ. တၢ်မုာ်ဒ်သိးလၢတဲဒၣ်ဖိစၢ်န့ၣ် မ့မ့ၢ်လၢသၢကူာ်တကူာ်ဒီးလွံၢ်ကူာ်တကူာ်ဒီး ပှၤနၤ အတၢ်န့ၣ် ကဒုးဒီနၤကဒုးဒီကါလီၤ တၢ်တဲအီၤ. ဝဲဒီပုၢ်ဒီဝဲၢ်သ့ၣ် ကဒုးဒီနၤကဒုးဒီကါလီၤ ပတုာ်လၢကတၢၢ်လီၤ. တၢ်မၤဒ်န့ၣ် တၢ်တဲတကူာ်ဒီးခံကူာ်ဒီးအဖုၣ်လီၤ. ပှၤကွၢ်လၢသၢကူာ်တကူာ်ဒီးလွံၢ်ကူာ်တကူာ်န့ၣ် ကဖုၣ်ယၤ, မ့ၢ်ဖုၣ်ဘၣ်ဖုးန့ၣ် ယကမၤက့ၤဝဲဒၣ်တကူာ်ဃီဒီး ယကမၤကတၢၢ်လီၤ. တၢ်မၤမ့ၢ်တဖုၣ်ဘၣ်ဒီး ယကမၤခံကူာ်ဒ်သိးမၤပာ်ဝဲန့ၣ် တၢ်မၤမ့ၢ်ဖုၣ်တစဲးဖိဒီး ယကမၤက့ၤတကူာ်ဃီလီၤ. ဘၣ်မနုၤဃိလဲၣ် ပှၤကနၣ်တၢ်ဖိဒီးဘၣ်လူၤအသးယ့ၤ ဒီးကနၣ်ကမုာ်အဂီၢ်, တၢ်မၤဝဲပတဲတၢ်ဒီး ပှၤမ့ၢ်သုဘၣ်ဟ့ၣ်ဂံၢ်ဟ့ၣ်ဘါဝဲယ့ၢ်မး, တမ့ၢ်ဟ့ၣ်ဂံၢ်ဟ့ၣ်ဘါလၢပျၢ်ဝဲမ့ၤပျၢ်ဝဲထံဘၣ်, ကိးလဲၣ်ကိးဆဲးတဂၤ နဖျၢၣ်တဂၤ နဖျၢၣ်ယဲၢ်န့ၣ်ဘၣ်လီၤ. အဃိန့ၣ်ဒီး တၢ်တဟါညါဒ်ပတၢ်ဆၢကတီၢ်လၢာ်ထီၣ်လံ ဒ်သိးတဲပာ်နသုအသိးန့ၣ် မ့ၢ်ဘၣ်ဃးလၢကၠီဝါဒီးကၠီသ့ၣ်ဂံၢ်န့ၣ် သုကနၣ်မ့ၢ်မုာ်န့ၣ် သးပ့ၤနီၣ်ကူးလဲၣ်ကူးဆဲတဂ့ၤနၤနီၤ. တုၤလၢတၢ်တဲတဖျၢၣ်အံၤ မ့ၢ်ဝံၤမ့ၢ်စ့လီၤန့ၣ် မ့ၢ်ဘၣ်ဃးဒီးလၢကၠီဝါကၠီသ့ၣ်ဂံၢ်န့ၣ် ကဟဲလီၤနီၤ ကတဲာ်ကတီၤက့ၤနသုဒံး ဘၣ်မနုၤတၢ်ပှၤမၢယၤတဘျုးဂၤလံ ပှၤအဲၣ်ဒိးကနၣ်က့ၤဝဲန့ၣ် အဃိန့ၣ်ဒီး ပကမၤပတုာ်ဆိပှဲၤပှဲၤလီၤ. တဲမ့ၢ်ကမူးကမၣ်လၢသရၣ်သမါ စီၤဘူၣ်စီၤခါ ဖီခိၣ်မ့ၢ်အိၣ် ဖိဒိၣ်ကၢ်လံၤဖီခိၣ်သ့ၣ်မတၤမ့ၢ်အိၣ်ဒီးဝံသးစူၤလီၤ. အဃိန့ၣ် မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.